Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ. The SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤဘၣ်ဃးလၢသးမံညီသူသဒံ, ဖးဘုယီၢ်ဒီးဖုဖးဒိၣ်အကူးန့ၣ်, 11ကူး, ဒီးတၢ်ကူး11ကူးအံၤန့ၣ် ကမၤသးဒ်လဲၣ်, ဖိသ့ၣ်လံၤသ့ၣ်, ဒီးတၢ်ဂ့ၢ်တၢ်ကျိၤတၢ်ပီးတၢ်တဲ, လီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး, ပကတဲအီၤလၢတၢ်တဲမ့ၢ်ကတၢၢ်မး, ဒီးပကလဲၤလၢဖးဘုယီၢ်အကူး11ကူးအံၤအဂ့ၢ်အကျိၤန့ၣ်လီၤ. ပၢ်, တဘျီန့ၣ် ဖးဘုယီၢ်ဒီးအဖှဲးစံဃ့လွံၢ်ဂၤယဲၢ်ဂၤဒီးဖးဘုယီၢ်န့ၣ်, တုၤလၢဟဲက့ၤတုၤလၢဟံၣ်လၢဃီတဘျီန့ၣ် နလုၢ်လီၤနီၢ်ခိသးသမူဖံးအီၤမၤအိၣ် ဒ်လၢညါပူၤကွံာ်အသိးန့ၣ်, တနံၤဘၣ်တနံၤ တသီဘၣ်တသီ ထီၣ်ဘးတၢ်ဖဲန့ၣ်ဃုသီနွံသီ, တဘျီန့ၣ်ဘၣ်တနံၤန့ၣ်ဘၣ်လၢ ဖးဘုယီၢ်န့ၣ်နီၤ လဲၤဟးလၢသကိးဝဲလဲၤဖျဲၣ်ဖျီၣ်သ့ၣ်ညါဘၣ်လၢ ဖုဖးဒိၣ်န့ၣ်, ဖးပျဲၢ်ဆ့ၣ်နီၤအီၤတဘျုးတၢ်ယါတဂၤ အတမူတကိးတဟဲအိၣ်ကိးဖိလံၤတအိၣ်နီတဂၤဘၣ်. အဖုဖးဒိၣ်န့ၣ်ဆ့ၣ်နီၤဖူလီၤခါဆူၣ်ဆိကမိၣ်တၢ်ယၤခီ, ယၤခီဆိကမိၣ်ထီၣ်ဝဲ, ယၤအံၤဒုး, မၤမၤတၢ်အံၤလီၤဂာ်မးလၢ ယပံဒံသီနိလဲၣ်. တဘျီအံၤဒီး ယလံၤခွါဖးဘုယီၢ်တဂၤဒီး န့ၢ်ထီၣ်ဒၣ်တကိးသၢဂၤလွံၢ်ဂၤဒုး, နပှၤသၢဂၤလွံၢ်ဂၤန့ၣ်ဒုး ယကွၢ်ပှၤဖိသၣ်ဒုးပှၤကနၣ် ဖုဖးဒိၣ်န့ၣ် အဆိကမိၣ်ထံဒၣ်ယၤခီယၤခီ ပှၤလီၤကီဒုးလီၤကီလၢဖိသၣ်လၢနွံဂၤန့ၣ်, တစိၢ်တပှဲၤ, အဒုး တမံၤဂ့ၤတမံၤဂ့ၤဘၣ်နီတမံၤဘၣ်, ကကမၤယဲၢ်ဂၤလီၤဝဲ, ပှၤဖိသၣ်ယဲၢ်ဂၤဒုး ကနၣ်ထံ တဘျီန့ၣ် ပှၤဖုဖးဒိၣ်န့ၣ် ဖးပျဲၢ်ဆိကမိၣ်ဝဲဒုး ကဆဲးန့ၢ်ဝဲသုသ့ၣ်ဒုးဘၣ်ဃးလၢ ကသံၣ်ဖးဒိၣ်တခိၣ်, တၢ်ထံၣ်န့ၣ်ဖုဖးဒိၣ်န့ၣ် ပှၤဖးပျဲၢ်က့ၤဝါလီၤဝဲလၢအဒၢးခါပူၤန့ၣ် ဃီထီၣ်ဝဲသ့ၣ်တၢ်ဖးဒိၣ်ဖဲန့ၣ်တဖျၢၣ်န့ၣ်, တၢ်ထံၣ်န့ၣ်ပှၤဖးပျဲၢ်ကွၢ်ယၤခီယၤခီ, အပလီန့ၣ် ဘၣ်ဃးလၢသိထံန့ၣ်အိၣ်ဖဲန့ၣ်နွံကိ, အသိထံဖဲန့ၣ်နွံကိဒုး အသူကြံကလး, တဘျီန့ၣ် ကွၢ်ဝဲယၤခီ ယၤခီဖးပျဲၢ်ဖူလီၤဒီးခါဆူၣ် ပှၤပှၤန့ၣ်တချုးလၢမၤတၢ်ဘၣ်န့ၣ် ဆိကမိၣ်ဆိတၢ်လီၤတံၢ်လီၤဆဲးလီၤ. တဘျီန့ၣ် အဖးပျဲၢ်ကွၢ်လီၤဒုး မ့ၢ်ဘၣ်ဃးလၢတၢ်လွံၢ်ကိအံၤဒုး ယကဘၣ်မၤန့ၢ်ယဖုလံၤလၢန့ၣ်လွံၢ်ဂၤလီၤ. မ့မ့ၢ်လၢအံၤသၢကိဒုး ယကဘၣ်ယီဃုာ်အီၤတခိၣ်ဃီလီၤ. ကသံၣ်သၢခိၣ်န့ၣ်ကဲထီၣ်တခိၣ်ဃီ, ယကဟးအံၤလီၤယလံၤခွါတထံၣ်. အဝဲတဘျီန့ၣ် ဖးပျဲၢ်ယီဝဲလံ ယီဒီးယီ ယီဒီးယီ ယီတပျ့ၤ တပျ့ၤတပျ့ၤန့ၣ် ဝဲတုၤလၢဝဲမၤဝဲဝံၤ ကတီၤထီၣ်ကသံၣ်ကသီဝံၤလံ, သိထံတရၢန့ၣ်, မ့မ့ၢ်လၢလံၤခွါတၢ်တကိန့ၣ် မၤသးတၢ်သၢကိညါဘျီဒုး, နတၢ်ကိန့ၣ်ဒိၣ်လီၤဆီတကဲးဖိနၤ, လၢပလဲပူၤန့ၣ်, တဘျီန့ၣ် အဝဲဒွးလီၤမုၢ်နံၤမုၢ်သီဃဲဃဲအါ, ဆူမဲာ်ညါသၢသီလီၤ, လွံၢ်သီလီၤမ့ၢ် လါကပှဲၤန့ၣ်, တဘျီန့ၣ်, ကတဲာ်ကတီၤဒီးဝဲဒၣ်တၢ်ဖိတၢ်လံၤဃဲဃဲဝံၤလံဧါ ဝံၤလံတထံၣ်န့ၣ်, နမုၢ်ဘၣ်ဒီးလံၤခွါဟဲက့ၤ, ဝဲလံၤခွါဟဲက့ၤနၤ တမူတကိးဟဲဆှၢနၤဧၢ, အတမူတကိးသၢဂၤလွံၢ်ဂၤန့ၣ် အဲၣ်ဘၣ်နတၢ်ဟဲကၠီဒီးဟုဘ့ၣ်ဟုသးအိၣ်တဂၤတလီၤခံတလီၤတၢ် သုသ့ၣ်ဒီဖုလုၢ်ခံဂၤန့ၣ်ခီဒုး တမ့ၢ်ပှၤဖဲးအီၤခုးဖဲးအီၤသံဘၣ်မး မ့ၢ်ဘၣ်သးဖဲးဝဲသ့လီၤ. တၢ်မ့ၢ်သးခီဒီး ဖးဘုယီၢ်ဒီးဖုတအဲၣ်မၢဖဲးခုးဖဲးသံ, ဖုအဲၣ်မၢလၢဟးဃုအီၣ်ဃးတၢ် တလဲအီၤဒီးဟုဘ့ၣ်ဟုသးကန့ၣ်ခီလီၤ. တဘျီန့ၣ် နကနၣ် တုၤလၢဟဲက့ၤထီၣ်တုၤလၢဒၢးပူၤန့ၣ် ဖုလံၤသ့ၣ်ဟဲထီၣ်လၢဒၢးပူၤလံ မၤလၢဒၢးပူၤလံ, လဲၤထီၣ်လၢဒၢးပူၤလၢတၢ်အဲၣ်တၢ်ကွံပူၤန့ၣ် လၢတၢ်မဲာ်မုာ်နါဆၢတၢ်နံၤတၢ်အ့အပူၤန့ၣ်, တဘျီန့ၣ်တဲသကိးတၢ်တဘံၣ်အဖိဒီး သုသ့ၣ်ဒီသကိးလွံၢ်ဂၤန့ၣ် ဆိကမိၣ်စံၣ်လီၤဃီကက့ၤဒီး ဖုဖးဒိၣ်န့ၣ်မးနီၤ ဖဲလဲၣ်ဖုလံၤ သုသၢဂၤလွံၢ်ဂၤန့ၣ်ကလဲၤဖဲလဲၣ်, တၢ်ပိာ်တၢ်တဲအိၣ်ဒီးသုတစဲးဖိလဲၤလဲၤလဲၤ မွၤလၢတထံၣ်, ဆ့ၣ်နီၤလၢဖုဖးဒိၣ်ကပၤဃဲ ပှၤ ပာ်လံာ်ပာ်ကဲဖုဖးဒိၣ်ယံာ်လီၤ, တဲသၢနံၤဝါအ့ၣ်ဒီးတဘျီန့ၣ်, ဖုဖးဒိၣ်တဲအီၤ ကဲဖုလံၤဧၢ, သုလွံၢ်ဂၤဒုး, သုအၢၣ်လီၤဖုကန့ၢ်ဧါ, ဖုကမၤလီၤသုတၢ်တမံၤန့ၣ်, အၢၣ်လီၤမတၤဖုကံ, ဖုကံဧၢ, ဖုဒုးအဲၣ်ဒိးသံကွၢ်န့ၣ်သုဒုး, သုအၢၣ်လီၤဖုမ့ၢ်န့ၢ်ဒုး, ဖုကဟ့ၣ်သုတၢ်ဂ့ၤတၢ်ဝါတဂၤတမံၤတဂၤတမံၤ, ဟဲ, တထံၣ်န့ၣ်သုသ့ၣ်ဆဲးဒီးနၤကုနၤဧၢ, တၢ်တဲအီၤဖု, တဝီသးပှၢ်န့ၣ်ဖျဲးနၤ အါအါဖု, န့ၢ်ဝဲသု န့ၢ်ဝဲသု, တန့ၢ်ဒ်လဲၣ်, တဘျီန့ၣ် နဖုဖးဒိၣ်ခီဒုး, တၢ်တဲဝဲသုသ့ၣ်န့ၣ်, တၢ်တဲအီၤဖုလံၤဧၢ, စးထီၣ်မုၢ်တနံၤဒီးဆူညါန့ၣ်, သုအၢၣ်လီၤဖုလၢသံဖိမ့ၢ်ဖိန့ၣ်, သုဒုးအီၤမ့ၢ်န့ၢ်န့ၣ်, သုဆိကမိၣ်သုဒုးကန့ၢ်ဧါ, တဝီသးပှၢ်ဒီး အဖှဲးစံတရၢန့ၣ်သု, တဝီသးပှၢ်ဖိခွါဒီးဖှဲးစံတရၢန့ၣ် ဝဲလီၤခိၣ်သးဃုကဲဃဲကဲဃဲ, အဖု, ဝဲဘိသံၣ်ဖိဒီး နမ့ၢ်လၢပဒုးသံလီၤဒုးပသံဝဲယၤ, တၢ်တဲဖုကံ, တၢ်ဝံၤအီၤလၢတၢ်ကီပူၤလီၤနၢ်ဟူဧါ, တၢ်ဂ့ၤအီၤလၢတၢ်အၢပူၤလီၤ, အဃိန့ၣ် နမၤမ့ၢ်တန့ၢ်ဘၣ်ဒုးတၢ်ဂ့ၤကီဒီးဘၣ်, တၢ်ဂ့ၤတၢ်ဝါဒုးကလဲၤကပာ်နၤလီၤ, အဝဲသုသ့ၣ်ဒီသကိးသၢဂၤန့ၣ်, အဝဲတၢ်တဲဖု, မ့ၢ်ကန့ၣ် မၤတထံၣ်မၤတထံၣ်, အလဲၤန့ၣ် တဝီသးပှၢ်အဖိခွါသံကွၢ်နၤ, ဒီးဖု, မ့ၢ်ကန့ၣ်, ဆၢဆၢန့ၣ်တခိးဝဲဖိ ဆၢဆၢန့ၣ်တခိးဝဲဖိမး တန့ၢ်အီၤ, ဖုဖးဒိၣ်ကွၢ် ဖုကံ, မ့မ့ၢ်ဒ်သိးလၢ အဝဲအီကသံၣ်ကပၤ, တချုးလၢမံဘၣ်အီလီၤကီတခိးဝဲဖိ, ဆၢဆၢမးတဘျီဒုး န့ၢ်လီၤ, ဖုန့ၣ်သံကွၢ်န့ၣ်သုဒ်သိးလၢ ကသံၣ်န့ၣ်သုတဟးဂီၤတဂ့ၤမး, တၢ်ဂ့ၤတၢ်ဝါန့ၣ် သုတကဲတၢ်ကလီတဂ့ၤန့ၣ်, ဖုသံကွၢ်သုဆါန့ၣ်ကမးလီၤ, မ့ၢ်သုအၢၣ်လီၤဖုမ့ၢ်န့ၢ်ခီဒုး, တၢ်ဂ့ၤတၢ်ဝါဒုးသုကန့ၢ်ဘၣ်ဝဲ, နအီသံးအီမ့ၤဒုး, တဖီတနၤဘၣ်, တၢ်တဲဖုကံကဲထီၣ်တၢ်ကလီဒီးဟးဂီၤဃုာ်ဒီးနကစၢ်လီၤ သုသ့ၣ်သၢဂၤန့ၣ်ဒုး ပှၤကနၣ်ထံတၢ်အ့ဟ့, နတၢ်ဂ့ၤတၢ်ဝါဒီးသံးဒုးမ့ၢ်ဘၣ်တလဲတလဲကဲဝဲသ့, အါအါတၢ်တဲဖု, ဆၢဆၢအီမ့ၢ်န့ၣ်တခွဲးဖိန့ၣ်, သးမံလံ, တဘျီန့ၣ် ဖုဖးဒိၣ်န့ၣ် တၢ်တဲပၢ်တၢ်မၤလီၤပိာ်ထွဲဘၣ်ဃးလၢတၢ်သိၣ်တၢ်သီတၢ်ဒုးတၢ်ထု, ဘၣ်ဃးလၢပိာ်မုၣ်ပိာ်မၢၤ တၢ်တဲဖုကံဧၢ, မ့တမ့ၢ်န့ၣ် နဖိနမါနခံဆံ နခံဆံအီခီမ့ၢ်တဝံၤဘၣ်န့ၣ်, အဝဲန့ၣ်နလဲၤတလၢက့ၤတပှၢ်တန့ၢ်ဘၣ်, အါအါ ဘၣ်ခိၣ်ထံခိၣ်မီၢ် အီဖု, ဝဲတရၢအါအါ, ခုလ့ၣ်ဖီဒီး နတဲပှၤကၢ်န့ၣ်ဒုးညီဝဲလဲၣ်, တၢ်တဲဖုကံဝဲဒၣ်အံၤန့ၣ် ဒ်သိးပှၤသးပှၢ်တဲဝဲဒၣ်လၢထါအပူၤလီၤ. နကၠီဝဲဒၣ်အံၤ မ့ၢ်တဲချဲ, မ့ၢ်ချုးတကဲဆဲးတကဲ, ကၠီဝဲဒၣ်န့ၣ် ဂံၢ်သီအၢ, ဖျါတထံၣ်ညီလၢဟၢဖၢကွဲးလဲလဲဒီး တၢ်တဲဖု, နမၤကၢ်န့ၣ်ဒုးညီဝဲလီၤ. ဖုဖးဒိၣ်ယါညါခိၣ်သးခံ ကျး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  တၢ်တဲအီၤ ဆွံတရံးဆါ, သုတရၢအါအါသုလၢာ်မ့ၢ် ပှၤတဲန့ၣ်သုအိၣ်ဒီးခီပယူၢ်ခီပညီ ပှၤသုတရၢသုလီၤကၢ်လီၤကုနၤ, ကွၢ်လၢလၢသုတကိးခွါ ဖးဘုယီၤမး, တအီသံးအီမ့ၤဘၣ်, တတီဒီးပိာ်မုၣ်ပိာ်မၢၤဘၣ်, တလံမးလံကျိဘၣ်, သုကွၢ်လိအီၤမ့ၢ်တန့ၢ်ဘၣ်န့ၣ်, ကဆီထံလွံၢ်ဒုန့ၣ် ဟဲက့ၤကၠီက့ၤဖုလံ. ပှၤသုသ့ၣ်ကနၣ်ဝဲယၤခီယၤခီ အါအါ ဆိကမိၣ်ဒၣ်ယၤခီယၤခီ အ့ ဖု, ဝဲ မ့ၢ်ကဲန့ၣ် မၤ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 တထံၣ်, ထွံၣ်တၢ်မဲ ပိာ်မုၣ်ဒုးမၤဃုာ်လၢၤဘၣ်, မ့ၢ်ကဲန့ၣ်ဖု, ကဲ okay promise တဲဝဲဒၣ်, အၢၣ်လီၤလံ အၢၣ်လီၤလံ ထိစဲးလဲၤမၤလံ, တဘျီညါဒုး ပကကွၢ်လိပတကိးခွါဖးဘုယီၤလီၤ, အမၤဃုာ်ပိာ်မုၣ်ပိာ်မၢၤထံၣ်လၢတဝီပူၤ ကွၢ်တဘျီဝံၤလီၤ, အဃိန့ၣ်ဒီး အၢၣ်လီၤနၤလံဖု, အသုသ့ၣ်ဒီသကိးလွံၢ်ဂၤန့ၣ်ဒုး အတၢ်ဂ့ၤတၢ်ဝါဒီး တၢ်တရၢလီၤဒုး အတလဲဝဲန့ၢ်ဝဲသ့, အန့ၣ် တဘျီန့ၣ် အအၢၣ်လီၤဝဲဒၣ်ဖုဖးဒိၣ်ဃဲဃဲ ဘျီတဘျီန့ၣ် ဖုဖးဒိၣ်တဲကဲဖုလံဧၢ, သုမ့ၢ်လီၤကီတၢ်ဂ့ၤတၢ်ဝါန့ၣ် စးထီၣ်ခဲမဟါအံၤန့ၣ် သုကဘၣ်ဟဲမံအိၣ်ကိးဖု, သုဆိကမိၣ်ဆိကမးယါလီၤ, ဒီးဟဲမံအိၣ်ကိးဖုန့ၣ် တမ့ၢ်လၢအါသီက့ၤဘၣ်သၢသီလီၤဖုကံ, အါအါ ကဲဝဲသ့, တဘျီန့ၣ် သုသ့ၣ်ဒီသကိးလွံၢ်ဂၤန့ၣ် အကဲထံၣ်န့ၣ်ခံကဒၢဟါမၢ်ပူၤ, က့ၤဟံးန့ၢ်က့ၤဝဲအဆဲအယၤကူအသီသ့ၣ်ညါဘၣ်, က့ၤတၢကျဲက့ၤဝဲအမိၢ်အပၢ်တနီၤန့ၣ်, မ့ၢ်လၢဖုဖးဒိၣ်န့ၣ် အိၣ်တ့ၢ်လၢခံန့ၣ် တဲဝဲဖးဘုယီၤန့ၣ် ကဲ တၢ်တဲဖုကံဧၢ, ဖုဃုန့ၢ်နသကိးလွံၢ်ဂၤဒုး ဖုဆိကမိၣ်ဒုးနပိာ်ဘၣ်ခံအါန့ၢ်ဖုတစဲးဖိဒုး, နဘၣ်ဒီးနကသ့ၣ်ညါအဂ့ၢ်ကျိၤလီၤ. မ့ၢ်ဘၣ်ပိာ်သုသ့ၣ်ဒီးပိာ်သုသ့ၣ်, မ့ၢ်ဘၣ်တဲအသုသ့ၣ်ဒီးတဲအသုသ့ၣ်, အဖုကွၢ်ဒုးတၢ်လၢနကဲထီၣ်ပှၤကညီန့ၣ် နကဘၣ်အိၣ်ဒီးနမူနတကိးက့ၤ, အဃိန့ၣ်ဒီးဖုဆိကမိၣ်ဒုးနတကိးလွံၢ်ဂၤဒုးကမုာ်ဒီးနတပှၢ်တၢၢ်လီၤ. သုဃ့ၢ်သုဟးသုလဲၤသုက့ၤသုကိးလီၤသုသးန့ၣ်, အဃိန့ၣ်ဒီးတၢ်တဲဖုကံ, ဖုဒုးကဟ့ၣ်သုတၢ်ဂ့ၤတၢ်ဝါတဂၤတမံၤတဂၤတမံၤဒ်သိးလၢတၢ်အၢတၢ်သီမၤသုသုတန့ၢ်န့ၣ်, မ့မ့ၢ်လၢနၤဒုး ဘၣ်ဃးလၢတၢ်ကသွံကဖးလိာ်ဒီးဖုဒုး ပှၤဖုအံၤလီၤနၤဒုးအိၣ်တ့ၢ်က့ၤဖုခီၣ်မုၢ်တဘိလီၤ. လၢခံမး လၢခံမး, အၢန့ၣ် တဘျီန့ၣ် နကနၣ်မုၢ်ခံလီၤတၢ်န့ၣ်, အလၢန့ၣ်ခီဖးဘုယီၤအိၣ်တ့ၢ်လၢခံန့ၣ် ဒၣ်ထီၣ်ဝဲမ့ၤပှၢ်သံတကပၤ, အဲၣ်လီၤဝဲဒီးတၢ်တိာ်တၢ်ဂ့ၤန့ၣ်, ဖုဖးဒိၣ်န့ၣ်တဘျီန့ၣ် တၢ်တုၤလၢအဖိအလံၤဟဲတုၤန့ၣ် နကနၣ်န့ၣ် ပှၤကၠီလီၤမ့ၤန့ၣ် အီၣ်လီၤမ့ၤဒီးတၢ်တိာ်တၢ်ဂ့ၤ မိၢ်ဂ့ၤသူမိၢ်ဂ့ၤတိၢ်လီၤ. တပျ့ၤ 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 အီၣ်မ့ၤဟၢဖၢကးထး, မုၢ်ဘၣ်မံဘၣ်ဂဲၤမံ, မံ, မံမံတုၤလၢမုၢ်ဝါထီၣ်, တၢ်အုးလၢမုၢ်ဝါထီၣ် သုသ့ၣ်ဒီသကိးခံဂၤသၢဂၤလွံၢ်ဂၤန့ၣ် ဆိကမိၣ်ကစံၣ်လီၤမၤအီၣ်မၤအီတၢ်န့ၣ်, ဖုကံၣ်, သုဝဲသ့ၣ်န့ၣ် သုတဘၣ်စံၣ်လီၤဖံးတၢ်မၤတၢ်ဘၣ် ကလံၤခွါဖးဘုယီၤမၤဝဲတဂၤသ့လီၤ. နဘၣ်ဃးလၢတၢ်ဖီအီၣ်တဲအီၣ်တၢ်ဘျုးဖီၣ်ဆီန့ၣ်, သုလွံၢ်ဂၤသုကဘၣ်အီၣ်တၢ်သိၣ်တၢ်သီ, ဖုကဘၣ်ပိာ်တၢ်တဲတၢ်ဒီးသု. တၢ်တဲအီၤဒီးဖုလၢခဲမုၢ်ဆါတနံၤအီၤ, တၢ်ထံချၢဆၢဖိန့ၣ် နတဂၤ, ဖးပျဲၢ်ယၤတဝီသးပှၢ်ခိၣ်သးဃံဖဲန့ၣ်, ဖိခွါခိၣ်သးဃံဖဲန့ၣ် သီၣ်ကျး, တၢ်ဖုဖးဒိၣ်ခီဒုး မၤဖိလံၤကၢန့ၣ်မုာ်က့ၤ, တမ့ၢ်လၢမၤလၢတၢ်သူၣ်ထီၣ်သးဟ့အပူၤဘၣ်, အိၣ်လီၤမၤ, သၢနံၤဝးအ့ဝဲလီၤမးနီၤ. တဘျီန့ၣ် အဖိအလံၤခီဒီး ဖုလဲၤလီၤခိၣ်သးဃံကဲဃဲကဲဃဲန့ၣ်, နတဘျီန့ၣ် ဖုဖးဒိၣ်တဲအီၤ ကဲဖိသ့ၣ်လံၤသ့ၣ်ဧၢ, ဘၣ်တဲသုတပှၢ်တၢၢ်တမ့ၢ်လၢတၢ်လိာ်ခိၣ်လိာ်ကွဲလီၤ တဘျီညါအံၤတၢ်, ဖုလံၤဧၢ, အန့ၣ်ဖုကဒုးအီၤသုလၢတၢ်သိၣ်တၢ်သီ, ခဲကနံၣ် သုကဟးကမူၤကျဲ ကဟးကမၣ်ကျဲ, သုကမၤသံက့ၤသုထံ သုကမၤသံက့ၤသုကီၢ်, ပသးပှၢ်တဲဝဲဒၣ်ဒ့ၣ်ပှၢ်ဒ့ၣ်ကတီၤလီၤအသး ညၣ်ပှၢ်ညၣ်ကတီၤလီၤအသး, ပှၤကညီပှၢ်ဒီးပှၤကညီကဘၣ်ကတီၤလီၤအသးက့ၤ, ဖုကံဧၢ, တဘျီညါန့ၣ် သုဒိၣ်ထီၣ်ပှၢ်ထီၣ်လံ, သုကဘၣ်ကတီၤလီၤသုသး, အဃိန့ၣ်ဒီးသုကဘၣ်အီၣ်ဖုတၢ်သိၣ်တၢ်သီ, ဒ်သိးလၢခါဆူညါတၢ်ဂ့ၤတၢ်ဝါလၢအိၣ်ဒီးသုန့ၣ်, သုတကဲတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ် ဖုကသိၣ်လီၤသီလီၤသု. တထံၣ်န့ၣ် ဖုဖးဒိၣ်တဲဒီးတဲ တဲတဲပှၤတၢ်ပျ့ၤ တပျ့ၤတပျ့ၤဒီဒီနံၤမုၢ်ထီၣ်န့ၣ်, လၢန့ၣ်ခီဖးဘုယီၤတဖီၣ်မံၤ, ပှၤစါကွၢ်သုသ့ၣ်သၢဂၤလွံၢ်ဂၤန့ၣ်နီၤဧၢ, တဘျီန့ၣ်သုသ့ၣ်လွံၢ်ဂၤန့ၣ် ဆ့ၣ်နီၤဒီနံၤနီၤ, တဘျီန့ၣ်ခီဒုးမၤသးလၢတဝီသးပှၢ်ဖိခွါဒုး အတၢ်လဲၤခီဖျိအါတက့ၢ်အဖိနၤပှၤန့ၣ်, အတၢ်သ့ၣ်ညါသ့ၣ်ခီတၢ်နၢ်ပၢၢ်, တဘျီန့ၣ် အဝဲသ့ၣ်ညါဝဲလံ, တၢ်လၢပှၤသူၣ်က့သးပှၢ်ဒုး ကဟ့ၣ်ပှၤတၢ်ဂ့ၤတၢ်ဝါတမံၤမံၤန့ၣ် ကဘၣ်စါကွၢ်ပှၤလီၤ, မ့ၢ်ပတူၢ်န့ၢ်ဧါ တန့ၢ်ဧါ, တထံၣ်န့ၣ်ဒုး ဟဲနၤ, ပှၤကီၢ်မ့ၢ်ကဲ ကီၢ်ကဲက့ၤ, တထံၣ်န့ၣ် တဲတသ့လၢၤဘၣ် တၢ်ဒီဒီဂီၤန့ၣ်, ဒီနံၤမုၢ်ထူၣ်န့ၣ် ဖးဘုယီၤခီဒုး ပှၤတလီၤဘဲအီၤမ့ၢ်ပှၤန့ၣ်, ဖုကီၢ်ကဲကစၢ်ကီၢ်ကဲက့ၤ, တၢ်စါကွၢ်ဝဲအတကိးလွံၢ်ဂၤန့ၣ်က့ၤလီၤမးနီၤ. တဘျီန့ၣ် ဘုၣ်ထိၣ်ဖီၣ်ဆီဝံၤန့ၣ် ဖးပျဲၢ်မၤဝဲတၢ်လၢဖံးလၢတၢ်ဖံးတၢ်မၤလၢအဂုၤအဂၤန့ၣ် မ့ၢ်လဲၤလူတၢ်ဖိထံအလဲၤပလဲၤပလီၢ်, လဲၤဒၢးထံအလဲၤကျီသ့ၣ်မုၢ်အဟးဝဲဒံးအကျီၢ်န့ၣ်, ဒၢးပူၤန့ၣ် အိၣ်ဝဲသုသ့ၣ်လွံၢ်ဂၤဒီးဖုဖးဒိၣ်န့ၣ်, ဖုဖးဒိၣ်န့ၣ် တဲတဲပှၤတဂၤန့ၣ် ပှၤတဲတၢ်ကဲ, တဲဒီဒီတနံၤမုၢ်ထူၣ်တုၤလၢမုၢ်ဘၣ်လီၤန့ၣ်, ဟီ, အသုသ့ၣ်န့ၣ်ပျ့ၤလဲၣ်နၤ, တဘျီန့ၣ် နတုၤလၢမုၢ်ဘၣ်လီၤ ဖးဘုယီၤဟဲက့ၤစံၣ်အီၤဒီးသ့ၣ်မုၢ်ဒ့ဝၣ်မုၢ်ဃိးလၢဒၢးပူၤဝဲဆိကမိၣ်လၢကဖီအီၣ်ဖီတၢ် သုသ့ၣ်ကၢၣ်ထီၣ်ခံ, ဖုလံၤသုကလဲၤပလဲၤ, ဒီးဖု, မုၢ်ဘၣ်လီၤဒုးဒီးဆိကမိၣ်ဖီၣ်တ့ၢ်အီၤဒၣ်, တၢ်လၢပှၤအီၣ်တၢ်သိၣ်တၢ်သီန့ၣ် ပှၤဟၢဖၢကးလီၤဖုကံၣ် ပှၤတအီၣ်မ့ၤအီထံနီတဂၤဘၣ်. ဒီးဖု, နမၤကဒုးပပှံၢ်သီၣ်တဲာ်ဝဲသ့, ဖုဖးဒိၣ်ကွၢ်ဃီဒ်နီၤ, ဖုလံၤသံတန့ၢ်ဘၣ် သံတန့ၢ်ဘၣ်, ကဲဖုလံၤဘုယီၤ, နလဲၤတၢ်အုၣ်ဃီတကွံာ်ဒုးဖုန့ၣ် လွံၢ်တုၤယဲၢ်တုၤ နမၤန့ၢ်နကံၢ်န့ၣ် ဟဲက့ၤစံၣ်ဃာ်တကွံာ်ဒုးဒီးအံသးမိၢ်ဂ့ၤဘၣ်လီၤ. ဖးဘုယီၤခီဆိကမိၣ်ကဖီၣ်မ့ၢ်ဖုတဲအီၤန့ၣ် ဝဲလၢဒၢးလီၢ်ခံန့ၣ် နဖးပျဲၢ်လဲၤကးအူလီၤတကွံာ်ဖဲန့ၣ် လွံၢ်ထူၣ်ယဲၢ်ထူၣ်န့ၣ်, အဲၣ်ဝဲထဲန့ၣ်အကံၢ်သးအပျိၢ်န့ၣ်, ဟဲက့ၤဆီလီၤဝဲတကုာ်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 န့ၣ် ဖုဖးဒိၣ်န့ၣ် ကဲလီၤဒီးအံသးမိၢ်ဂ့ၤသးကဲဖုလံၤ, သုဟၢဖၢမ့ၢ်လီၤဘဲန့ၣ် အီၣ်ယၤဒုးဖျိဘၣ်လီၤ. သုသ့ၣ်ဒီသကိးလွံၢ်ဂၤန့ၣ် ကွၢ်လီၤမဲာ်ယၤခီယၤခီ ဖုတဂၤဒ်တပှၢ်တၢၢ်နၤ ဒီးဖု, တၢ်တရၢတၢ်ဝဲဒုးအီၤလၢထိၣ်ဖိဆီဖိဒီး, ဒီးထိၣ်ဖိဆီဖိအီၣ်ဝဲသ့, ဒီးဖုလၢပှၤကညီပဘၣ်အီၣ်မ့ၤန့ၣ်, အ့ဟ့, အီၣ်မ့ၤနီတဘျီဝဲလဲၣ် မ့ၤပဒုၣ်အီၤပတသံဒီးဖုကံၣ်, ထီထီၣ်အီၣ်မ့ၤနီတဘျီထီမူဒီး ဆီထီၣ်အီၣ်မ့ၤနီတဘျီဆီမူဒီး, အဃိန့ၣ်အီၣ် ဖုဖးဒိၣ်စါကွၢ်သုသ့ၣ်ဒုး, နစါဝဲလၢအကွဲးလၢာ်ယံၤလီၤ. စါညီဒီးတၢ်အီၣ်တၢ်အီ, တဘျီန့ၣ်, တပျ့ၤ, တပျ့ၤတပျ့ၤဒီးမၤတဘၣ်သုသ့ၣ်န့ၣ်ဘၣ်, အီၣ်ဝဲယၤဒုးပျိန့ၣ်, မ့ၢ်ဘၣ်လၢယၤသ့ၣ်ယအီၣ်ကဲလီၤ. တၢ်မၤကွၢ် မ့ၢ်ယဲလိၣ်တဲလၢၤဘၣ် ဖိသ့ၣ်လံၤသ့ၣ်, နမၤသးတၢ်ခိၣ်ကၠီၤနၢ်နၢၤလၢညါကညီ တဲတသ့လၢၤဘၣ်, လိၣ်ဘၣ်တၢ်ရၢန့ၣ် ထံၣ်တုၤဘၣ်ခဲလၢာ်လီၤ. သုသ့ၣ်ဃီတလဲၤခီဖျိဘူးခီဖျိဘၣ်, အီၣ်ဒၣ်ယၤဒုးပျိန့ၣ်, အီၣ်နၤ မ့မ့ၢ်လၢဖုဖးဒိၣ်ဒီးဖးဘံယီၤန့ၣ် ကွၢ်နံၤခူသူၣ် တဘျီန့ၣ်, တပျ့ၤတပျ့ၤမ့ၢ်တဲလၢဖုန့ၣ် ထီၣ်ဘးတၢ်သၢသီတီၢ်ပူၤန့ၣ်, သၢသီတီၢ်ပူၤန့ၣ်လၢသၢသီလၢဂီၤခီတဂီၤန့ၣ်မး, ဖုဖးဒိၣ်န့ၣ် ဒုးအီၣ်သုသ့ၣ်တၢ်သိၣ်တၢ်သီန့ၣ် ဟဲဖဲကးတဲတသ့လၢၤဘၣ်, ပှၤဟဲပှၤအီၣ်တၢ် ပှၤဟဲဖဲကးဝဲဘီၣ်ဒီး လၢန့ၣ်သၢဂၤ ဟဲဖဲကးမဲာ်သၣ်လီၤကအိၣ်, မုၢ်နၤခီဒီးမံဘၣ်ဝဲတဘျဲဘၣ် ဖုဖးဒိၣ်ကိးဂၢၢ်ထၢၣ်လၢဖးဖီမုၢ်တကွၢ်လါ ပှၤအသုသ့ၣ်န့ၣ် အဂံၢ်တအိၣ် အဘါတအိၣ် လီၤကိၢ်လီၤဃဲၤ က့လိလီၤမၢ်ဖဲန့ၣ် တဘျုးက့လိညါနၤဧၢ, တလီၤဆီဒီးထီၣ်ကလဲၤဃာ်အီၣ်ဝဲညီက့ဘၣ်, အလီၤကအိၣ်လၢာ်ကၠီဒီး, အီၣ်တဂၤတဂၤလီၤပဲဂံၢ်တအိၣ်ဘါတအိၣ်ဘၣ်ဖးန့ၣ်, ဖးဘံယီၤနံၤကမူၣ်ကမူၣ်, တဘျီန့ၣ်, တဂီၤန့ၣ် ဖုဖးဒိၣ်ကတီၤထီၣ်သးယနၤဧၢ အီၣ်ကတီၤထီၣ်ထၢၣ်ဖးဝါနၤတဖျၢၣ်, ဘီဘိတဘိ, ထၢၣ်တဖျၢၣ်န့ၣ် ကၠီၣ်ဒီးကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ကဲဖုလံ, ပထီၣ်လၢပှၢ်ပူၤဃီ, လၢန့ၣ်လွံၢ်ဂၤပှၤလီၤကီတၢ်ဂ့ၤတၢ်ဝါဘၣ်တူၢ်ဆါသးပီ, ဒီးဖုဖးဒိၣ်ခံန့ၣ်, ဖုဖးဒိၣ်ဒီးဖးဘံယီၤဃီဒုး, အဝဲဖုဖးဒိၣ်ဃီဒုးမၤလၢ တၢ်ကပၤဖးဘံယီၤဒုးမၤသးလၢတၢ်မဲာ်ညါတကဲးဒီးဃဲၤပၢ်ဝါဖဲန့ၣ်တဘ့ၣ်န့ၣ်, အီၣ်တထံၣ်န့ၣ် ဖးဘံယီၤနာ်က့ ပှၤဖးန့ၢ်က့ၤလီၤ, လဲၤဝဲန့ၣ်တၢ်ကျဲန့ၣ်အိၣ် တၢ်ပျီန့ၣ်အိၣ်, နဘျီလဲၤအီၣ်တၢ်လၢတၢ်ဆူၣ်မဲာ်ကျါန့ၣ် အီၣ်တခီပမၤကျဲလံဖး, သုသ့ၣ်ဒီဖုလုၢ်ခံဂၤန့ၣ်ဃီ တၢ်သ့ၣ်ညါဒၣ် ဖးဘံယီၤန့ၣ် ကဲဝဲပှၤလၢအိၣ်ဒီးတၢ်သ့ၣ်ညါမးနီၤ, အတၢ်ဆိကမိၣ်ဆိကမးန့ၣ်ဒ်သိးမးလၢပှၤသူၣ်က့သးပှၢ်ပတီၢ်လီၤ. နလီၤဝဲလၢတၢ်ခဲကျါတပၤန့ၣ်, လၢဝဲဒီးပှၤကၠီၣ်ဒီးဃူဒီးဃဲးဒီးပှၤကကျီပျီအကျဲ, နီတဘျီဝဲလဲၣ်, အဝဲတၢ်လၢအံၣ်ကူၣ်သ့ၣ်ကျါ လါဆါသးကျါ တၢ်ဝဲလၢတၢ်ဆူၣ်မဲာ်ကျါပၢ, အသကိးလွံၢ်ဂၤန့ၣ် ဘၣ်ဆူးဘၣ်ဆဲး, သွံၣ်လီၤပှီၤယုၢ်ပှၢ်ပဒူပဒ့ၣ်ဒီးသီၣ်လၢသူၣ်ပူၤသးပူၤ ထံလီၤဆၢ, တၢ်ကျဲအိၣ်ဒီဒူၣ်ဒီး ဟးကၠီၤဝဲလၢကျဲဒီး ဟးညီလၢခ့ပူၤလၢပှၢ်ပူၤတဲဘၣ်နၤ, ဟးညီလၢတၢ်ဆူၣ်မဲာ်ကျါ အံၣ်ကူၣ်သ့ၣ်ကျါ လါဆါကျါ ပူၤပူၤပူၤထံချီဆၢတၢ်အံၤ ဘၣ်စံၣ်ဖျိဃီသု, အတၢ်မဲာ်သးဒီးဆိကမိၣ်ဒီးဝဲ တၢ်ဂ့ၤအိၣ်လၢတၢ်ကိးပူၤဝဲ, တူၢ်ဆါသးပာ်ဆူၣ်ထီၣ်ဂံၢ်ပှၢ်လဲၣ်, တပျ့ၤ, တပျ့ၤ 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 ထီၣ်ထုးပသံဝဲတၢ်လူၤပာ်မးတလူၤ, ကးစုသးခီၣ်သးဆူဘၣ်ဆူအခီၣ်ဘၣ်ဆဲးတပျ့ၤ, တပျ့ၤဝဲန့ၣ်, မ့ၢ်တဲလၢဖုန့ၣ်ပှၤမုၢ်ခံန့ၣ်နၤ, တုၤလၢမုၢ်ခံန့ၣ်ဒုး သုသ့ၣ်န့ၣ်ဆးလီၤအလီၢ်ကျဲလၢ သ့ၣ်ဖးဒိၣ်တခိၣ်ခီၣ်ထံးန့ၣ်, တဘျီန့ၣ်, ဖုဖးဒိၣ်န့ၣ် တၢ်တဲအီၤကဲဖုကံဧၢ, အဝဲဒၣ်ပကမံအိၣ်ဘှံးအိၣ်သါခဲမနၤဖဲတနၤဖိ, ဝံၤဒီးလၢခဲဂီၤခီဒုး နဘၣ်လၢလါပှဲၤလီၤဒုးကနၤလီၤ ဖုကလဲၤကၠီၤသုလၢတၢ်လီၢ်တတီၤ, အၢန့ၣ်, ပၢ်တဘျီန့ၣ်တဲတသ့လၢၤဘၣ်, အလံၤခွါလၢန့ၣ်လွံၢ်ဂၤန့ၣ် ပှၤတအီၣ်ဘၣ်မ့ၤတအီၣ်ဘၣ်ထံနီတဂၤဘၣ်နၤ ပှၤတၢ်ခံသီသၢသီလွံၢ်သီ သၢသီဒီးတုၤလၢမုၢ်ဟါန့ၣ် အအီၣ်မ့ၤနီတမံၤဘၣ်နၤ အီၣ်သ့ၣ်ဒုးယၤပျိအပှၤဖးန့ၣ် နဂံၢ်တအိၣ်ဘါတအိၣ်ဘၣ်, တဲတသ့ဘၣ်, လီၤကီတၢ်ဂ့ၤတၢ်ဝါဒုးတဝီသးပှၢ်ဖိခွါဒုးတူၢ်ဆါသးမဲာ်ကျိးပၢ်လီၤကအိၣ်နာ်က့ဒုး အအဒိခဲဒၣ်ဝဲ, ဝဲကးဃဲယံၤဘၣ်နၤ, အတီၢ်လီၤလၢလီၢ်မံခိၣ်န့ၣ် တမ့ၢ်လၢလီၢ်မံခိၣ်ဒ်သိးလၢလီၢ်ကပုာ်ခိၣ်မးနီၤ အသုသ့ၣ်န့ၣ် မၤလၢယၤထါဃ့ဖိ ဒါလီၤဖဲန့ၣ် ယၤထါဃ့ဖိမံနီၤ ကအုညါ တၢ်တဝါလၢသုသ့ၣ်ဒီးအိၣ်ဘၣ်ကဒီးတနီၤက့, လီၤဘှါဒီးအိၣ်ဒီးတနီၤက့, တဘျီန့ၣ်, ပၢ်အသုသ့ၣ်န့ၣ် တၢ်မုာ်ဘၣ်မံဘၣ်ကလါဒုးတၢ်တနၤညါဒီး ဖုဖးဒိၣ်တကိးဂဲၤထၢၣ်သုသ့ၣ်လၢမုၢ်ခံမုၢ်နၤလၢတုၤလၢမုၢ်ဝါန့ၣ် တၢ်အုးလၢမုၢ်ဝါဒီးတဘျီန့ၣ် အီလၢန့ၣ်ဖးဘုယီၤခီတၢ်ပှၤဂံၢ်ဆူၣ်ဘါဆူၣ်ဟဲဒီးဖုဖးဒိၣ်န့ၣ် အဝဲထုးပသံဝဲဟုဘ့ၣ်ဟုသးဒုးတဂၤတဝံၤ လၢဘျဲဝံၤယံာ်လီၤ. တၢ်အုးလၢမုၢ်ဝါဒီးထံၣ်န့ၣ် အီသုသ့ၣ်န့ၣ် အကလီၤလီၤလၢဝၤပှၢ်ပူၤန့ၣ် ဖးထီၣ်ပသံမ့ၢ်ပှၢ်သံဖဲန့ၣ် နတဘျီန့ၣ် မၤဒီးသ့ၣ်ဒုးယၤပျိ နဟးဒဲးအီၤဒီးတၢ်ဒီးသူဒီးလၣ်မ့ၢ်ခွဲးအီၤဝဲ ချီအီၤဝဲအသ့ၣ်ညါဘၣ် တၢ်ဖံးတၢ်သးသမူတအီၣ်ဝဲဘၣ်နၤဧၢ. အီတုၤလၢဖုဖးဒိၣ်တဲဝဲ ကဲဖုလံၤဧၢ တဘျီညါဒ်ပကအီၣ်မ့ၤလီၤ. အဖုလံၤအီၣ်မ့ၤခဲလၢ် တထံၣ်န့ၣ်သုသ့ၣ်န့ၣ် ဝၣ်ဃီန့ၣ် အီၣ်ပသံမ့ၤန့ၣ် တၢ်တဲဝဲမ့ၤဒုးဒိတၢ်ဝဲလၢပှၢ်သံန့ၣ် အီၣ်ဝဲလၢကလါ တလီၤဆီဒီးဖးထါယွၤဘၣ်. ဖးထါယွၤလီၤဘဲတပှၢ်တၢၢ်ဖိသ့ၣ်လံၤသ့ၣ် အအၣ်တဲတသ့ဘၣ်နီၤ မ့ၤတၢ်နုၢ်ထံဒၢလွံၢ်ဘ့ၣ်ယဲၢ်ဘ့ၣ်ဒီထီၣ် တီလီၤထီၣ်ညါတပီၢ် အီၣ်တူၢ်အီၣ် တဲတသ့လၢၤဘၣ်ကျါ မ့ၢ်လၢညါခါန့ၣ်မး နမၤသးလၢလီၤဘှါ လၢတအီၣ်ဘၣ်အီဘၣ်ကသူဝံၣ်ကသူဆၢခံသီသၢသီန့ၣ် မ့ၢ်လၢအခဲဘျီမၤသးဘၣ်ဒီးကတန့ၢ်တဝၢ်လၢၤဘၣ် အတဲတသ့ဘၣ် ဟဲဖဲမ့ၢ်လီၤဘဲန့ၢ်ယၤတယၤတဘၣ်ဘၣ်. တၢ်တၢ်အီၣ်ယါမၤတဂ့ၤ နအီၣ်ဒၣ်ဟဲလီၤက့ၤလီၤဒီး တဘျီန့ၣ် အသုသ့ၣ်အီၣ်မ့ၤအီထံဝံၤန့ၣ် ကဲ ဖုလံၤဧၢ, ဂံၢ်ဖိဘါဖိအိၣ်တက့ၢ်ဧါ. အိၣ် တဘျီန့ၣ် အသုသ့ၣ်န့ၣ် ပှၤလိာ်ကိၢ်အူကိၢ်ဖးတုၤလၢအီၣ်မ့ၤဟဲဖဲကးလီၤ တၢ်တဲဝဲတၢ်အဘျါလၢာ်ကၠီနၤ တသ့ၣ်ညါလၢလိာ်ကိၢ်အူကိၢ်ဖးဒီး တဘျီန့ၣ် ဖုဖးဒိၣ်ကွၢ်နံၤကမူကမူသ့ၣ်ညါ ပှၤပှၤလွံၢ်ဂၤဒ်ပဒုးပဒ့ၣ်တၢ်ဘၣ်ဆၣ်နာ်က့တူၢ်တၢ်န့ၢ်နၤ, ပှၤမ့မ့ၢ်လၢပှၤတနီၤဒ်ပဒုးပဒ့ၣ်လီၤတူၢ်ဝဲတန့ၢ်လၢၤဘၣ်အံၤ ပဒုးပဒ့ၣ်တၢ်တူၢ်တၢ်န့ၢ်ဒုး ဖုဖးဒိၣ်ကနၤ. တဘျီန့ၣ် အသုသ့ၣ်လဲၤ လဲၤလဲၤမ့ၢ်တဲလၢဖုန့ၣ် တဖျိလၢကစၢၢ်ခံဖျၢၣ်တဖျၢၣ်န့ၣ် ဖျိလၢတၢ်လူၢ်ခံလူၢ်တလူၢ်န့ၣ် တဘျီန့ၣ် အတုၤလၢထီၣ်တၢ်လူၢ်ခိၣ်ပာ်ဒီး မုၢ်ဟဲထီၣ်န့ၣ်အတုၤ အတၢ်ပၢလဲၣ်ပၢထီန့ၣ် တဘျီန့ၣ် သုသ့ၣ်လဲၤ လဲၤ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 န့ၣ် လဲၤခီတၢ်ဖဲန့ၣ်တဘံၣ်အဖိဒီး ကဘၣ်ဖဲမုၢ်ဘၣ်လီၤဒီး အီၤအံၤသုသ့ၣ်န့ၣ် ကွၢ်ကၠိဝဲလၢတၢ်မဲာ်ညါန့ၣ် အိၣ်ဖုမၤဆၢဖုနၤ, အထံၣ်ထံၣ်ပသံဝဲလၢသ့ၣ်ဒိၣ်ကျိသးဝ့ၢ်ပျံၤမုၢ်ဆှီၣ်ဘိလီၤကစိၣ်လီၤကစဲးဝ့ၢ်ကွၢ်ဝဲဒၣ်ထံၣ်ဝဲလၢတၢ်သွၣ်ခိၣ် ပှ့ၤတၢ်သွၣ်ခိၣ်လီၤပျံၤလီၤဖုးဒၣ်လဲာ်, ဒီးဖု နဆိကမိၣ်ကလဲၤတၢ်လၢအဂုၤအဂၤလၢလၢၢ်ဖးဒိၣ်ခီၣ်ထံးလ့ဖးဒိၣ်ခါလၢနတၢ်နဟဲကျဲလၢတၢ်သွၣ်ခိၣ်, တၢ်ခဲတၢ်သွၣ်ခိၣ်ယၤ, တဘျီန့ၣ် ဖုဖးဒိၣ်န့ၣ်နီၤ တၢ်တၢ်ဖုကံ တၢ်သွၣ်ခိၣ်ဝဲသၢ, ဒီးတၢ်တၢ်ဒီးဖု တၢ်သွၣ်ခိၣ်တခါအံၤယံၤလီၤလီၤ. တၢ်တၢ်ဖုကံ သုဝဲသ့ၣ်သုဖိသၣ်ညါကၢ်ဒံခိၣ်ဘီခိၣ်ထံဘီၣ်သးနၢပှၢ်ဘူၣ် လၢဖုဖိသၣ်ခါလၢပျၢၤလၢကစၢၢ်န့ၣ်မး နဖုဒုးဖုဟဲဘၣ်က့ၤ, ဖုဝဲဖုဟဲန့ၢ်တၢ်ဂ့ၤဖဲအံၤ, ဖုဖးဒိၣ်န့ၣ်တဲပၠးဝဲအဖိအလံၤဒီးဖးဘံယီၢ်သ့ၣ်န့ၣ်, ဖုန့ၣ်ဖုဟဲန့ၢ်တၢ်ဂ့ၤဖဲလီၤ, ဖုသရၣ်န့ၣ်ဖုဟဲန့ၢ်ဖဲလီၤ. တၢ်နၤခီပညီလီၤ. သုကးတၢ်ဆူၣ်သံ, အဖုကဟဲဟ့ၣ်သုတၢ်ဂ့ၤတၢ်ဝါဖဲယံၤလီၤ. တဘျီန့ၣ် အသုသ့ၣ်လဲၤလဲၤတုၤလၢတၢ်သွၣ်ခိၣ်ကံၢ်သးန့ၣ်, တၢ်သွၣ်ခိၣ်ကံၢ်သးန့ၣ် အိၣ်ဒီးသ့ၣ်ဖးဒိၣ်တခိၣ်န့ၣ်, သ့ၣ်ဖးဒိၣ်တခိၣ်န့ၣ် အိၣ်အကစူၣ်လီၤကဲ အကဒ့လီၤကဲ အကဒုလီၤကဲ အကယီၢ်လီၤကဲန့ၣ်, နဖဲအခိၣ်အဃၢၤန့ၣ် ပှၤပာ်သံပှၤခိၣ်သးဃံကိးန့ၣ် အိၣ်ဘၣ်တနီၤဒံး. ဖုဖးဒိၣ်န့ၣ်တဲဝဲဖိလံၤန့ၣ် ကဲမၤပျီက့ၤ မၤပျီက့ၤ, ပာ်အူထီၣ်န့ၢ်သ့ၣ်မုၢ်ဃိးဝးတစဲးဖိ. အဖိအလံၤန့ၣ် ဟးဃုသ့ၣ်မုၢ်ဃိးဝး ဟဲက့ၤပာ်အူထီၣ် ဟဲက့ၤမၤပှၤ ဒွးလၢတနၤဂီၢ်ဒ်လၢလံ. တဘျီန့ၣ် ဖုဖးဒိၣ်ဒီးဖးဘံယီၢ်ခီန့ၣ် ဟးဃုကျီန့ၢ်ဝဲသ့ၣ်ဖိဖဲန့ၣ် အိၣ်မးဖဲန့ၣ်လွံၢ်တၢၣ်ဖိ. တဘျီန့ၣ် ဟဲက့ၤ ပှၤသ့ၣ်ဖးဒိၣ်တခိၣ်န့ၣ် ကဝီၤဝဲဖဲန့ၣ် ပှၤဝးကဝီၤကလီလီၤ သ့ၣ်ဖးဒိၣ်တခိၣ်န့ၣ် ကဝီၤဝဲဝးန့ၣ်. တဘျီန့ၣ် သုသ့ၣ်န့ၣ် ကတီၤဒီးအလီၢ်အကျဲ, တဘျီန့ၣ် မၤအီၣ်မၤအီတၢ်ဃဲၤဃဲၤဝံၤန့ၣ် နဖုဖးဒိၣ်န့ၣ် ဆီလီၤဝဲတၢ်ဖိတၢ်လံၤလၢအရ့ဒိၣ်ရ့ဒိၣ်န့ၣ် ပှၤကတဲာ်ကတီၤဒီးဝဲမှံဒဲးဖိ ထးဖိထံဖိနိဖိ. တဘျီန့ၣ် တုၤလၢမုၢ်ဘၣ်လီၤန့ၣ် အီၣ်တၢ်အီတၢ်ဝံၤတဘျီန့ၣ် ပှၤဖုဖးဒိၣ်န့ၣ် ကဝီၤလီၤဝဲစံကွီၤကဲၤဃီၤဝဲဒီးလုၢ်သူလုၢ်ဝါလုၢ်ဂီၤန့ၣ်, ဝံၤန့ၣ်ကဲ တၢ်တၢ်ဖုကံဧၢ, တနၤညါန့ၣ် လါကပှဲၤခိၣ်ထံအီၤ, လါကပှဲၤခိၣ်ထံန့ၣ် ဖုဒုးကဟ့ၣ်သုတၢ်ဂ့ၤဖဲလီၤ. ဖုလၢညါအံၤ ဖုဟဲန့ၢ်တၢ်ဂ့ၤဖဲလီၤ. တၢ်လီၢ်ဝဲန့ၣ် န့ၢ်အနံၣ်လၢအကယၤလံ. အဃိန့ၣ်ဒီး ဖုန့ၣ်ကဟ့ၣ်သုတၢ်ဂ့ၤဖဲအံၤ, သုတူၢ်ကဘၣ်န့ၢ်အီၤ. သုမ့ၢ်ထံၣ်တၢ်လီန့ၣ် ကွဲန့ၢ်တၢ်လီတၢ်ဝ့ၤတမံၤတမံၤဂ့ၤန့ၣ် တၢ်လီပျံၤမ့ၢ်ဂ့ၤ တလီပျံၤမ့ၢ်ဂ့ၤန့ၣ် ကွၢ်မ့ၢ်တဘူၣ်န့ၣ် ဘံၣ်သုမဲာ်. တကးဒံးဘၣ်န့ၣ် တၢ်ဆါဒ်သုကီၢ်ကဘၣ်န့ၣ်, နတကးဒံးဘၣ်န့ၣ် ဆံချၢလၢဖုကဲၤလီၤလုၢ်သူလုၢ်ဂီၤန့ၣ် ထွဲဒီးလါချၢတဂ့ၤ မုၢ်နၤခီခဲမနၤဒီးနၤမုၢ်ဝါန့ၣ်, သုမ့ၢ်ထွဲဒီးဒုး သုပူၤကဘၣ်ဝဲလီၤ. အသုသ့ၣ်လွံၢ်ဂၤန့ၣ် အပျံၤတၢ်စုကနီၤခီၣ်ကနီၤဒ့တနၢ်မးက့ၤလီၤ. အဲၣ်လီၤဝဲဖုန့ၣ်, တဘျီန့ၣ် ဖုဖးဒိၣ်န့ၣ် စးထီၣ်ဆိဝဲလၢလံၤခွါနီၤ, မုၢ်ခံလီၤတုၤလံ. ဖုဖးဒိၣ် ဝဲဒွဲၣ်ကဲထီၣ်ဝဲနီၢ်ပူၤ ကဲထီၣ်ဝဲမ့ၣ်အူ ဆီလီၤဝဲဆိခံ, ဆိခံဖဲန့ၣ်လွံၢ်တၢၣ်န့ၣ် အဝဲမၤဝဲဆိခံကနၤက့ၤလီၤ. တဘျီန့ၣ် ပၢ်တုၤလၢမုၢ်ခံလီၤတုၤန့ၣ် လါကပီၤဒီးန့ၣ် ဖုဖးဒိၣ်စးတၢ်ရဲၣ်တၢ်ကျဲၤကဲ လံၤခွါဖးဘုယီၢ် ဘၣ်အံၤလီၤသုဆ့ကူဆ့ကၤခဲလၢာ်န့ၣ်, ဖးဘုယီၢ်ခီအါအါ ဖုတဲတၢ်မၤတၢ်တတဲပိာ်တဲအါတၢ်ဘၣ်, ဖးပျဲၢ်ဘၣ်အံၤလီၤထံၣ်ဆ့ကူဆ့ကၤ မ့ၢ်မလဲၣ်မလီၤဘၣ်အံၤလီၤခဲလၢာ် ပဟၢၣ်ဘၢက့ၤတၢ်ကမျၢၢ်ဘိဃဲ ဖးပျဲၢ်ဆ့ၣ်နီၤ ဒီးလီၤကျဲဃံန့ၣ် အဖုမၤလီၤဒီး နအသိအူဖးဒိၣ်တကိးဝံၤန့ၣ် နမၤန့ၢ်ဝဲဒၣ်ဒီးထး, ဆဲးဝဲဒၣ်န့ၣ် တၢ်တဲဝဲဆဲးလၢထးကပီၤနွံကပီၤ, တဘျီန့ၣ် အဖးပျဲၢ် ပၣ်အူသူၣ်အူဖးလီၤဝဲလံၤခွါချၢဃံဃဲဃဲဝံၤန့ၣ် ဝဲတၢ်လၢလံၤခွါခီဒ်လၢနကိၢ်ခီဒ်တၢ်ဂ့ၤပာ်တနီၤလံ အဖုမၤတၢ်ခဲန့ၣ် ဘၣ်ဃးလၢကသံၣ်ပံကသံၣ်ကျၢၤမးနီၤ, တဘျီန့ၣ် အဖုန့ၣ်ဆဲးလၤညါ ကၠူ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 န့ၣ် ပှၢ်ဖုန့ၣ်ဆဲးဒီးဆဲးဆဲးဆဲး ပှၢ်ဆဲးအူသူၣ်အူဖး ဆဲးအူသူၣ်အူဖး တပျ့ၤတပျ့ၤတပျ့ၤကတ့ၢ်တၢ် ပှၢ်ပှၢ်ဖုန့ၣ်ဆဲးတၢ်စုလီၤဖးဂ့ၤညါဘၣ်ဖးန့ၣ် တၢ်လၢဖုဖးဒိၣ်န့ၣ် တၢ်သ့တၢ်ဘၣ်န့ၢ်ကဒီးတစိၤက့ၤ ဆဲး ဆဲးဆဲးကတ့ၢ်တၢ် 1 နၣ်ရံၣ် 2 နၣ်ရံၣ်အတီၢ်ပူၤန့ၣ် မ့ၢ်ချၢဃံအမ့ၢ်သးနၢပှၤသ့ၣ်ညါဘၣ်နၤ ဝံၤ လံာ်မဲာ်ဖျၢၣ်ဖးမဲာ်ညါဒုး နသုသ့ၣ်ဖးဝဲတဘၣ်နီတဂၤ တၢ်တမၤလိဘၣ်ဝဲ ဖးဝဲတဘၣ်တၢ်တဲဝဲတၢ်န့ၣ် ကဲဝဲပာ်လံာ်ကျိာ် မ့ၢ်မတၤကျိာ်လဲၣ်သ့ၣ်ညါဘၣ်. တဘျီန့ၣ် ဖးဘုယီၤဝံၤလံန့ၣ် ပှၤ ပှၤန့ၣ်ပှၤကိးတၢ်ကဲအိၣ်ဃိဒိၣ် တုၤလၢဝံၤလံန့ၣ် ဖးပျဲၢ်ကူဒီးကၤလီၤက့ၤခဲကဲန့ၣ် ကဲ ဖုလံတဝီသးပှၢ်ဖိခွါ ဘၣ်က့ၤလၢနကလဲၤလီၤ. နဘ့ၣ်လီၤက့ၤခဲလၢာ်. အါ ဖု ဘ့ၣ်လီၤဘူးဧါနၤ ပှၤထံၣ်ချုးပှၤဒီး အ့ဟ့ တၢ်တဲထံချီဆၢဖိ နလဲၤဟံၣ်ဒီးပှၤပိာ်မုၣ်အိၣ်ဖဲပှၤဂၤလဲၣ်. ပှၤထံၣ်ချုးနနီတဂၤဘၣ် အိၣ်ပဝဲလွံၢ်ဂၤလီၤ ဘၣ်ကွၢ်လိာ်သးဂၤဘျီဘျီလီၤ ဘ့ၣ်လီၤ. ဘ့ၣ်လီၤလံ ဘ့ၣ်လီၤလံ. ဖးပျဲၢ်ဘ့ၣ်လီၤက့ၤ ဖၢဝဲဆ့ၣ်နီၤဃဲ အဝဲတဘျီန့ၣ် တပျ့ၤ တပျ့ၤ တပျ့ၤဆဲးဖဲန့ၣ်တၢ် တဝီသးပှၢ်ဖိခွါန့ၣ် ပှၤဆဲးဒီးဆဲး ပှၤဖဲန့ၣ်ပှၤဆဲးဝဲတဝီသးပှၢ်ဖိခွါဘၣ်ဖၢ တၢ်တဘျီဖိဖဲတၢ်ခိၣ်တၢ်ဃၢၤန့ၣ် အကလံၤန့ၣ်ဟဲအူန့ၣ်ညါ ကလံၤန့ၣ် အအူဒီးတဘျီဖိန့ၣ် တဝီသးပှၢ်ဖိခွါန့ၣ် ပှၤဘံၣ်မဲာ်ကွံာ် နသုသ့ၣ်ဘံၣ်မဲာ်ကိးဂၤဒဲး ဖးဘုယီၤဘံၣ်မဲာ်ဘၣ် ဖုဖးဒိၣ်ခီဒုးဆဲးဆဲးဒံးကျိာ်လီၤ. တဘျီဖိလဲၣ် လၢယံၤန့ၣ်တၢ်ဟဲဖီဖး ဖီဖး ဖီဖး ဟဲဘူးထီၣ်ဘူးထီၣ်ဘူးထီၣ်တုၤလၢဟဲတုၤန့ၣ် တၢ်ကလုၢ်သီၣ်နၤဧၢ, အီဖိခွါ, အီဖိခွါ, အကိးတၢ်ထံၣ်န့ၣ် အသုသ့ၣ်ခံဂၤသၢဂၤဒီးတဝီသးပှၢ်ဖိခွါဒုးအိၣ်ဃိဒိၣ် တၢ်မ့ၢ်သးဝဲကၠီၣ်ဒီးမဲာ်ကွၢ်ဒီး အဝဲထံၣ်မး အဝဲထံၣ်မးလၢအပၢ်န့ၣ် အဝဲဖုးမးဆၢဖုးနၤ, အီၣ်အံၤပၢ်န့ၣ်ဟဲန့ၣ်မဲာ်သးအိၣ်ညါမးမၢယုၢ်လီၤ, အီဖိခွါ, နဟဲမၤမတၤဒုးဖဲလဲၣ်, တၢ်လီၢ်တၢ်ကျဲဝဲတမ့ၢ်နတၢ်ဖံးတၢ်မၤနဘၣ်ခိၣ်ဘၣ်ဟဲလီၤတၢ်ဖးယံၤဖးကၠီကဲ, က့ၤက့ၤလၢဟံၣ်လၢဃီန့ၣ်, နၤအံၤနမၤတၢ်အံၤ တမ့ၢ်နမၤတၢ်ဂ့ၤတၢ်ဝါ နမၤတၢ်အၢတၢ်သီအကျဲတီတီလီၤ, ခဲကနံၣ်န့ၣ် ကဟးဂီၤဒီးနကစၢ်, နထံၣ်သူၣ်ထံၣ်သးတန့ၢ်ဘၣ် က့ၤက့ၤ, ဟဲက့ၤပီၢ်ယခံမ့ၢ်ကျဲ, အအါနမိၢ်ဘၣ်ဟးဃုနၤထီၣ်ဘးတၢ်ခံသီသၢသီတီၢ်ပူၤ နဟဲမၤပျုၤလံခီ, ဟဲက့ၤမ့ၢ်ကျဲ တဘျီဒီး အမ့ၢ်လၢတဝီသးပှၢ်ဖိခွါဒုးတသဲဘၣ်, ကွၢ်ဒီးဝဲဒုး ယဟဲတၢ်ကတဲယမိၢ်ယပၢ်ဒီး ယတဲလီၤဖဲယကဟဲမံဖုဖးဒိၣ်ဒီး, ဖုဖးဒိၣ်ခီဟဲစၢၤပှၤတၢ်လီၢ်လၢအံၤတသ့ၣ်ညါဝဲ ဟ့ၣ် ဆူဝံၣ်တဝီသးပှၢ်ဒုးဟဲနၢယကျဲဘၣ်ထီလဲၣ်, သဲဘၣ်, တဝီသးပှၢ်ဖိခွါတၢ်တကူၣ်သ့ၣ်န့ၣ် လၢ 10 20 လၢနဘျီ လၢ 10 ဘျဲၣ် 20 လၢနဘျီ တၢ်သ့ၣ်ညါနၢ်ပၢၢ်အိၣ်လံမးနီၤ, ကွၢ်ဒီးပၢ်မဲာ်တဘျီ, အ့ဟ့ၣ် တၢ်ဒၣ်, နကွၢ်ဒီးယမဲာ်ယၤန့ၣ်တဂ့ၤ အဝဲတၢ်မုၢ်ပှၢ်, ဟဲကိးက့ၤနဖိထံ, တၢ်ကျၢဃံဖဲန့ၣ်ဟဲထီၣ်ဃီဃာ်ဃီဃာ်, အ့ ဖိခွါဧၢ, နဟဲမၤမတၤဒ်လဲၣ်လဲၣ်, မိၢ်တဲ က့ၤလၢဒၢးတခီ, နကွၢ်လီၤနမဲာ်န့ၣ် နဖုဖးဒိၣ်န့ၣ် နသုဟဲမၤတၢ်အံၤတၢ်န့ၣ် တမ့ၢ်တၢ်ဂ့ၤတၢ်ဝါဘၣ်, တၢ်အၢတၢ်သီတၢ်ပလၢၢ်တၢ်သဲကၠး ခဲကနံၣ်ဒီးကဟးဂီၤဃုာ်ဒီးနကစူၤဒီးနကစၢ်, က့ၤတခီမိၢ်ကံမၤဃုာ်တၢ်တဂ့ၤ, ဟဲက့ၤခီ, မိၢ်ကိးလီၤနၤလၢမုၢ်ခံးလီၤတုၤခဲန့ၣ် ပက့ၤကျဲဖျိဒံး တဘျီန့ၣ် ဖးဘုယီၤဃီသဲဘၣ်, တဝီသးပှၢ်ဖိခွါန့ၣ် ပှၢ်လၢန့ၣ်မိၢ်ပၢ်ကိးဒီးကိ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 း အပၢ်ကိးကိးလီၤန့ၣ်, ဝဲဖးပျဲၢ်တသဲဘၣ် ဖုဖးဒိၣ်ခီနံၤထီၣ်ကမူၣ်, ကမူၣ်သ့ၣ်ညါဝဲလံ ဖိသၣ်ဝဲဒုး, မ့ၢ်တဲနာ်က့တၢ်လံၤမးလံၤကျိဒ်ဒ်န့ၣ်ဒုး တၢ်ပလၢၢ်သဲကၠးတပှၢ်တၢၢ်ဒုးတန့ၢ်ဘၣ်. ဖးပျဲၢ်နံၤထီၣ်ကမူၣ်, ကမူၣ်နၤ, တဘျီန့ၣ်လၢန့ၣ်ခံဂၤကိးကိးတကဲက့ၤခံကဒၢဟါမၢ်ပိာ်, မ့ၢ်ဟဲဆိၣ်ဟဲထုဖိန့ၣ်, တဘျီန့ၣ်, ပှၤဆဲးန့ၢ်အီၤဝံၤ, ကထီၣ်ဘးဖဲန့ၣ် 1 နၣ်ရံၣ်ဘျဲၣ် 2 နၣ်ရံၣ်န့ၣ် ပှၢ်ဖုဖးဒိၣ်ဆဲးတၢ်ချ့မး ပှၢ်လိၤဒုးကွ့လ့ဒီဂၤယလီၤ တၢ်မ့ၢ်သးတမ့ၢ်လၢဆဲး, အဝဲဘီၣ်သိၣ်လီၤဂာ်ဒီဒုး တၢ်ရၢန့ၣ်တမ့ၢ်ဘၣ်နီၤ အဝဲဆဲးလၢလံာ်မဲာ်ဖျၢၣ်, ဒ်သိးတၢ်ပနီၣ်သ့ၣ် တၢ်ကွီၢ်သ့ၣ် အထိအမါ အတရူးကၠးကါ အဝဲမၤတရၢန့ၣ်မ့ၢ်နီၤ ပှၤကိးလၢ မတၤကျိာ်လဲၣ်သ့ၣ်ညါဘၣ် ဖးဘၣ်လၢလံာ်ပူၤလီၤ. တဘျီန့ၣ်, န အဖုန့ၣ်တၢ်ဆဲးန့ၢ်အီၤဃဲဃဲဝံၤလံ. ကဲဖုလံ, ဟဲဃီၤလၢနၤတဂၤ, အဝဲမ့ၢ်တဲလၢဖုန့ၣ် သုသ့ၣ်န့ၣ် တၢ်ဆဲးကဒီးဝဲတဂၤန့ၣ် တၢ်ဟဲလ့ပစီတမျိုး, ဟဲဆဲးဆဲးတုၤလၢကတၢၢ်တဂၤန့ၣ် တုၤလၢကတၢၢ်တဂၤန့ၣ် ဘၣ်ဒီးလၢတဝီပူၤဒုးကအိၣ်ဒီးမုၣ်ကနီၤဖိလၢပာ်တၢ်အဲၣ်တီ ကအိၣ်ကံအသၢ လၢပိာ်မုၣ်ပိာ်ခွါကွၢ်ဂ့ၤလိာ်သးန့ၣ် အတၢ်ဟဲကိးနၤဧၢ, လၢကတၢၢ်တဂၤန့ၣ်, လၢကတၢၢ်တဂၤန့ၣ် အတၢ်ဟဲကိးန့ၣ် ပှၤတၢ်လၢကစၢ်ခီဒုးအိၣ်လၢလ့ၤတိကျိလံဒီး တၢ်ဟဲကိးတဂၤဒီး ဟဲလၢလ့ၤတိကျိက့ၤ ပၢ်, တၢ်ဟဲကိးနၤဝဲကွၢ်ဒီးဝဲတဘျီန့ၣ် သံထီမံဧၢ, ပၢ်ဒ့မုၣ်ဧၢ, နဟဲကိးတၢ်ဒီး ဟဲကိးကိၢ်ဟဲကိးဆါ, နဟဲကိးသံကိးမံ နဟဲကိးအၢကိးသီမၤယၤတဘၢဘၢညါ. အသုသ့ၣ်ဒီသကိးလွံၢ်ဂၤန့ၣ် တၢ်လ့ပစီလွံၢ်မံၤတနံၣ်နီၤ, ဘၣ်တဘျီန့ၣ် နဖုဖးဒိၣ်ဆဲးန့ၣ် အသုသ့ၣ်န့ၣ်ဝံၤလံဧါ, ဝံၤလံထံၣ်န့ၣ် ဖုဖးဒိၣ်န့ၣ်ကဲ တၢ်တဲဖုကံၣ်, ဟဲဆ့ၣ်နီၤလၢဖုမဲာ်ညါလံ, လဲၤဆ့ၣ်နီၤလၢဖုဖးဒိၣ်မဲာ်ညါဝံၤန့ၣ် အသုသ့ၣ်ခီဒုတကွၢ်လီၤခံနီတဂၤ, ဖုဖးဒိၣ်ယူာ်ဂီၤစု ဖးဘုယီၤဟးဟ့ၣ်ဂီၤဃဲၤပၢ်ဝါဖဲန့ၣ်, ဖုဖးဒိၣ်ဟ့ၣ်ဂီၤဃဲၤပၢ်ဝါဝံၤန့ၣ် နဖုဖးဒိၣ်အူသူၣ်လီၤဝဲဃဲၤပၢ်ဝါလီၤန့ၣ် အိၣ်ဖး ယၤဒီးစုယၤလီၤဝဲလံၤခွါဖဲန့ၣ် ကီၢ်ကျၢၢ်ခံတဂၤန့ၣ် သးထူၣ် အရံးလီၤဖဲန့ၣ်ဘီ, အထူၣ် ရံးလီၤဖဲန့ၣ်ဘီ, အထူၣ်ထူၣ်ထူၣ်, ဖုဖးဒိၣ်ယၤလီၤဝဲလံၤခွါဖဲန့ၣ် လွံၢ်ဂၤကီၢ်ကျၢၢ်ခံဖဲန့ၣ် တဂၤတထံၣ်တဂၤတထံၣ်န့ၣ် ရံးလီၤဘၣ်ဖဲန့ၣ်, ပၢ်တဘံၣ်အဖိန့ၣ်ဂီၤဒီး အ့ ပၢ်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 ဒီးဖု, တမ့ၢ်မတၤထးအံၤလီၤပကီၢ်ကျၢၢ်ခံအလီၤ ပၢ်ပခိၣ်သးဃံတူယူၤမၤတထံၣ်ဒီး လၢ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 ဖု, ကွၢ်လီၤလၢခံ ဟဲ, အ့ဖု, နမၤတဃဲၤပၢ်ဝါဘၣ်ယၤလီၤ, ဖုဖးဒိၣ်ကွၢ်လီၤ, ဟဲဖုလံ, ကဲထီၣ်လံ ကဲထီၣ်လံ, ထံဆးထံဆး, တုၤလၢဃဲၤယၤလီၤသုကီၢ်ကျၢၢ်ခံ သုရံးလီၤနာ်က့ သုကီၢ်ဘိတသီၣ်တဲာ်ဒုး, နသုတရဲဒုး ပံကျၢၢ်ထံဆးလံ, ဝါ, ဖု, နကျီယကီၢ်ကျၢၢ်ခံလၢဃဲၤအီၤ, ဖုဖးဒိၣ်ကွၢ်ဃီ, နကျီနကီၢ်ကျၢၢ်ခံလၢဃဲၤ, အ့ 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 ဒီးဖု, နကျီပကီၢ်ကျၢၢ်ခံလၢဃဲၤ ပမ့ၢ်သံမး, ဖုဖးဒိၣ်ယဲလီၤဖဲန့ၣ်တဂၤ ခိၣ်သးဃံသီၣ်ကျါ, တၢ်တထံကျီဆၢဖိနသံဒီးဖျဲၣ်, နဘၣ်ယၤဒီးသီထံဧါ, အ့ ဖု, stop stop မၤလၢၤဘၣ် မၤလၢၤဘၣ်, ဖုနတၢ်အံၤကီၢ်ကျၢၢ်ခံသီၣ်တဲာ်မနုၤ ပှၤ, အသုသ့ၣ်ဒုး, နးလီၤဘူၣ်ဝဲယနၤဧၢ, အါအါတၢ်တီၢ်ဖုဝဲနတၢ်အံၤတဘၢဘၢညါဒုး, နဝဲပြူၤက့ၤကလါ, တဘျီန့ၣ်, ဖုဖးဒိၣ်န့ၣ် ဟ့ၣ်လီၤသုသ့ၣ်တၢ်သိၣ်တၢ်သီတဘျီ ကဲဖုကံဧၢ, အဝဲတဘျီညါဒုး သုဒီသကိးလွံၢ်ဂၤဒုး သုပံသုကျၢၤလံ, မ့ၢ်ဘၣ်ဃးလၢကျိဖိဝၣ်ဖိဃဲၣ်ဖိကွၢ်ဖိ သုဟးလၢခူပူၤပှၢ်ပူၤ, တၢ်အၢတၢ်သီတၢ်ဒူတၢ်ကိၢ်လၢကမၤဆူးမၤဆါနသုဒုး နနသုဒုး, သွံၣ်တတိၤ, လီၤကၠီတန့ၢ်ဘၣ်. အဃိဒီးမၤလၢတၢ်ဂ့ၤတၢ်ဝါတကပၤ, သုမ့ၢ်တိၢ်ပှၤလီၤဖှီၣ်လီၤန့ၢ်န့ၣ်, မၤကၠီ, အဘူးအလဲန့ၣ်ဃ့တဂ့ၤ, ပသးပှၢ်တဲမၤဘူၣ်ဃိဖးဒိၣ်တဂ့ၤ, မၤဘူၣ်ဃိဖိန့ၢ်ဘူၣ်ချ့န့ၣ်, သုမ့ၢ်ဟးမၤစၢၤပှၤဖှီၣ်ဖိယာ်ဖိပှၤလီၤနးလီၤကျံၤန့ၣ်, သုဘူၣ်ကဒိၣ်တၢ်တဲအီၤဖုကံ, ပှၤဖုဖးဒိၣ်န့ၣ်သိၣ်လီၤသီလီၤတပျ့ၤ တပျ့ၤန့ၣ်, အိၣ်ဝဲဖဲန့ၣ်တုၤလၢမုၢ်ဝါနၤ, တၢ်အုးလၢမုၢ်ဝါလီၤဒုးသုသ့ၣ်န့ၣ် ဟဲက့ၤန့ၣ်, ဟဲက့ၤဟဲက့ၤမ့ၢ်တဲလၢဖုန့ၣ် ပှၤသုသ့ၣ်န့ၣ်ဟဲက့ၤဝဲတုၤလၢတဂၤလၢအဟံၣ်တဂၤလၢအဃီန့ၣ်, တဘျီန့ၣ်, ဟဲက့ၤတုၤလၢဟံၣ်လၢဃီန့ၣ် ပှၤအိၣ်ဝဲတၢ်န့ၣ် ပှဲၤနံၤပှဲၤသီလဲၣ်သ့ၣ်ညါဘၣ်နၤ, သုသ့ၣ်ဒီသကိးလွံၢ်ဂၤန့ၣ်ဃီဒုး ပှၤသူၣ်ဖှံသးဖှံဂံၢ်ဆူၣ်ဘါဆူၣ်ဝ့ၢ်မၤတၢ်ဆူၣ်ပျံၤနၤ, ဒ်သိးလၢသဝီသးပှၢ်ခိၣ်အဖိခွါန့ၣ် အခိၣ်တီခါဒုး တၢ်ဖံးတၢ်မၤလၢဟံၣ်ပူၤဃီပူၤဒုးမၤ တဘျီညါန့ၣ် အိၣ် ဖးပျဲၢ်ကိးဝဲလိာ်သးဒီသကိးလွံၢ်ဂၤန့ၣ် ဖျဲးသ့ၣ်ညါမးလီၤဝဲလၢပှၢ်ပူၤန့ၣ် သ့ၣ်ဒီခိၣ်ယီၤထီၣ်ဒီခိၣ် သ့ၣ်ဒီထိၣ်ယူၤထီၣ်ဒီထူၣ် ဟဲက့ၤဝံဒီထူၣ် ဟဲက့ၤဝံဒီခိၣ် အိၣ်မ့ၢ်မိၢ်မ့ၢ်ပၢ်သ့ၣ်ညါဒၣ် န့ၢ်ဘၣ်ဝဲသ့ၣ်မုၢ်ဃိးဝးလၢတၢ်ကိၢ်ခါအဂီၢ် တၢ်စူၤခါအဂီၢ်န့ၣ် တဲတသ့လၢၤဘၣ်. အသုသ့ၣ်န့ၣ်ဖံးတၢ်မၤတၢ်သ့ၣ်ညါလီၤဘှံးလီၤတီၤဆိက့မံနီၤလၢၤဘၣ်. တဘျီန့ၣ်ဘၣ်တနံၤန့ၣ် လၢဖးဘံယီၤဃီတဲဝဲအဖုန့ၣ်, ပၢ်ဖုဧၢ, အအံၤဒုး မ့ၢ်လၢယဲဒုးတဘျီညါဒုး ယကွၢ်လီၤယသးဒုး တမ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်. တၢ်လၢယန့ၢ်ဘၣ်လၢနအိၣ်လၢနတၢ်ဟ့ၣ်သါတရၢန့ၣ်, အဃိန့ၣ်တၢ်ဖုဧၢ, ယဲဒၣ်ဒုးဘၣ်ဒီးတစိၤညါဒုး ယတဟံးဖိဟံးမါဘၣ်တပှၢ်တၢၢ်, တစိၤသမူသကိးတရၢန့ၣ် မ့ၢ်ဘၣ်သးထီၣ်ပှၢ်ဒုးန့ၣ်, မ့ၢ်လၢယဲဒုးယတဟံးယဖိယမါဘၣ်. တဘျီန့ၣ် ဖုဖးဒိၣ်တဲအီၤ ဖုကံ, တဲတသ့ဘၣ် တဲတသ့ဘၣ်. ပသးပှၢ်တဲထိၣ်ဒီးဆူၣ်ပှၤကညီဒီးအစၢၤန့ၣ်, နတဲတသ့ဘၣ် ဖုကံ, ဘၣ်ဆၣ်နာ်က့ခီဒုး နကွၢ်လီၤဖုမ့ၢ်သ့ဒုး ဂ့ၤဝဲ, ဟဲတဂၤက့ၤတဂၤ ဟဲလၢသွံၣ်က့ၤလၢသွံၣ်လီၤ. အတဘျီန့ၣ်အိၣ်ဝဲတၢ်န့ၣ် မ့ၢ်ပှဲၤနံၤပှဲၤသီလဲၣ်, ပှၤဖု နအံၤဒုးတဟးဃုအီၣ်ဃာ်တၢ်ဘၣ်ဒုး န့ၣ်တဘျုးလၢနံၤအသီလံ. ဆိကမိၣ်ဒုး မ့ၢ်ကဟးဃုအီၣ်ညီတၢ်တဘျီပှဲၤဖု ကလဲၤအီၣ်ပှၤနီတသီခံသီ, ဒီးတၢ်တဲအီၤဖုကံ နမ့ၢ်ဘၣ်သးလွဲဒီးလွဲယၤ. အီတဘျီန့ၣ် ဖါဘုယီၢ်န့ၣ် လဲၤတဲကျၢၤဝဲတမူတကိးတရၢန့ၣ် အီကတီၤလီၤသး တနံၤညါအံၤ ခဲမိၢ်ဂီၤဒုးကလဲၤအီၣ်ပှၤန့ၣ် တဘျီဒီး အမ့ၢ်လၢသကိးတရၢန့ၣ် အါ တၢ်တဲအီၤခွါ တၢ်ဘၣ်နသးနအဲၣ်ဒိး တၢ်ဃၢယဝံဖှံကၠိလီၤလီၤ မၤတခီ မၤတခီ တဘျီန့ၣ် သုသ့ၣ်န့ၣ် ပှၤ ကတဲာ်ကတီၤထီၣ်သးဒီသကိးလွံၢ်ဂၤန့ၣ် အိၣ်က့ၤလွံၢ်ဂၤလီၤ. ယဲၢ်ဂၤဒီးဖါဘုယီၢ်န့ၣ် ဝဲဒီး best friend တဘျီန့ၣ် တုၤလၢမုၢ်ဂီၤထီၣ်ဆီဖါအိၣ်အိၣ်န့ၣ် ဂဲၤထၢၣ်မၤအီၣ်မၤအီတၢ်ဖုဖးဒိၣ်တခီန့ၣ် မံဘှဲဘှဲ အလံၤခွါန့ၣ် ဖျဲၣ်တဖျဲၣ်ချ့တချ့ မၤအီၣ်တၢ်န့ၣ်ထံတဖျၢၣ် မၤလီၤကၠီတသီၣ်ဘၣ်. ခွဲးပာ်န့ၢ်ဖုမ့ၢ်ခိၣ်ထံခိၣ်ဃဲဃဲ တချုးလၢလၢာ်တၢ်ဘၣ်ကလီၤလီၤဖုဃဲဃဲဝံၤန့ၣ် အဝံထီၣ်ကျိဖိဝၣ်ဖိ ထၢၣ်ဖိမီၢ်ဖိ ကၠီၣ်ဒီးမ့ၢ်ဘိးစံၣ်လီၤ လဲၤဝဲလၢတကိးတရၢန့ၣ်အိၣ်န့ၣ် နလွဲတုၤနထံၣ်လိာ်သးလၢ တဝီသးပှၢ်ဖိခွါဒၢးခီၣ်ထံး အိၣ်ဝံၤတဘျီန့ၣ် သုသ့ၣ်န့ၣ်ထီၣ်ဝဲလၢမုၢ်ထီၣ်လၢတဝီမဲာ်ညါတပၤန့ၣ် လဲၤ လဲၤ လဲၤလဲၤလဲၤ မ့ၢ်တဲလၢဖုန့ၣ် ပှၤသုသ့ၣ်လွံၢ်ဂၤန့ၣ် တကဲလၢပှၤကူပှၤကညီ ပှၤမုၢ်ဆ့ၣ်မုၢ်ဂီၤလၢၤဘၣ်, ပှၤကညီလၢအိၣ်ဒီးတၢ်ဂ့ၤတၢ်ဝါလံမ့ၢ်နီၤ. အဃိန့ၣ် အသုသ့ၣ်လဲၤတၢ်န့ၣ် တၢ်တဲဝဲမ့မ့ၢ်လၢပှၤမုၢ်ဆ့ၣ်မုၢ်ဂီၤလဲၤဝဲ 1 နၣ်ရံၣ် 2 နၣ်ရံၣ်န့ၣ် သုသ့ၣ်ဒီသကိးလွံၢ်ဂၤန့ၣ် ယဲၢ်ဂၤန့ၣ် လဲၤဝဲအပနံၣ် 10 20 တုၤလီၤ. အတၢ်တဲဝဲလဲၤတပှၢ်တၢၢ်န့ၣ် ဒီဒီနံၤမုၢ်ထူၣ်န့ၣ် ခီဝဲတၢ်လူၤပာ်သၢဖျၢၣ်န့ၣ် ပှၤမ့ၢ်လၢပှၤကညီပှၤမုၢ်ဆ့ၣ်မုၢ်ဂီၤဒုး တမီၢ်မီၢ်န့ၣ်ဒုး ကဘၣ်လဲၤမံတၢ်တသီခံသီညါ. အသုသ့ၣ်ဂီၢ်ဒုးတၢ်ဟးတလီၤဘှံးလီၤတီၤ ခါခီၣ်ဖျါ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  အတဲဒၣ်သ့ၣ်နီၣ်ဘၣ်လၢ ယဖါတံၢ်ကၠီမၠါအ့ပၢ်န့ၣ် ယဖါတံၢ်ပှၤန့ၣ် ပှၤတၢ်ဘၣ်လဲၤတၢ်အယံၤမ့ၢ်ဂ့ၤ အဘူးမ့ၢ်ဂ့ၤန့ၣ် ဖးပျဲၢ်လွဲဝဲဖျါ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 န့ၣ် လိၣ်နဘၣ်ပိာ်အခံဘၣ်. နပိာ်အခံ နကပၢၤ နမၤပှဲၤဘၣ် နကပၢၤလီၤနထွါတကဲဘၣ်. လၢယဖါတံၢ်န့ၣ် ပှၤကနၣ်လီၤဝဲန့ၣ် မ့ၢ်သးခဲခီဒုးအိၣ်က့ၤဖဲလဲၣ်ဖဲလဲၣ် ယဃုအီၤတဘၣ်လဲၣ်. လၢညါခါ ယဆဲးကျိးအဖိဟူယံၤမၢ တၢ်မ့ၢ်သးတၢ်ထီၣ်ပှၤလီၤဖးဖဲလဲၣ်ဖဲလဲၣ်သ့ၣ်ညါဘၣ် လီၤမၢ်ဒၣ်ဟုယၤလၢကၠီ ကဲက့ၤလၢတၢ်တဲ ယထံၣ်ဘၣ်တၢ်တဘျုးလၢအမံၤ တဘျီန့ၣ်ဒီးပၢ် အသုသ့ၣ်န့ၣ်တဲတသ့လၢၤဘၣ်. နလဲၤဝဲတုၤလၢကစၢၢ်ပျိတဖျၢၣ်န့ၣ် ကစၢၢ်တဖျၢၣ်န့ၣ် ကစၢၢ်ဖးဒိၣ် အလူၤခိၣ်န့ၣ်တဲတသ့လၢၤဘၣ်. နကွၢ်န့ၣ်တၢ်လူၤပျိခိၣ်န့ၣ် ပှၤ မ့ၢ်ထိၣ်ခ့ထိၣ်ကီ ကယူၤတရံးကယူၤပှၢ် တၢ်အုၣ်တၢ်တြီၤလံာ်လူၤနိဃဲယုၢ်ဖိဃဲဖိန့ၣ် ပှၤကိးသီၣ်ပှ့ၤသီၣ်လၢ သ့ၣ်ဖးဒိၣ်ဝၣ်ဖးထီအခံန့ၣ် မ့မ့ၢ်ဖဲန့ၣ်တၢ်ခိၣ်တၢ်ဃၢၤဒ်တၢ်အိၣ်ဘှံးယုၢ် ကလးသုသ့ၣ်န့ၣ် ဟးလၢခူဖိပှၢ်ပူၤန့ၣ် ဟးကၠီၣ်ဒီးအကဆီထံလွံၢ်ဒုနၤ အသုသ့ၣ်ဒီသကိးလွံၢ်ဂၤန့ၣ်ခီန့ၣ် နထိၣ်ဖိလံာ်ဖိဒုးအိၣ်မးနီၤ တပှ့ၤဘၣ် မ့ၢ်ပှ့ၤန့ၣ်ပှ့ၤလၢအယံၤလၢအကၠီကၠိလီၤ. တဘျီန့ၣ် အသုသ့ၣ်န့ၣ် လဲၤလဲၤတိဝဲလၢ မီၢ်ပူၤတပူၤန့ၣ် မီၢ်ပူၤဖဲန့ၣ်တပူၤန့ၣ် အိၣ်ဒီးကွံဖိဖဲန့ၣ်တလီၢ်ဖိ ပှၤကွံဖိတကွံန့ၣ်တဒိၣ်တလဲၤကနဲဝဲ ကီၢ်လဲၤဖးလဲၢ်တဘ့ၣ်န့ၣ် တၢ်ဟဲထီၣ်ပၢၢ်ဝဲလၢ ဟီၣ်ခိၣ်လာ်န့ၣ် ထံဆှံဂ့ၤမးနၤဧၢ. ဒီးဖဲန့ၣ်အကပိာ်ကပၤဒုး ပှၤဒ်သိးလၢကပံာ်သ့ၣ် စုကၠီစုကၠီအိၣ် နီၢ်တကးဒံးဘၣ်န့ၣ် နီၢ်ဖိမံၤဖိဖဲန့ၣ်တရၢန့ၣ် ပှၤဖးဘုယီၤကွၢ်ဝဲယၤခီယၤခီနၤ မီၢ်ပူၤတပူၤအံၤ မီၢ်အံသၣ်မုၢ် ဟီၣ်ခိၣ်ဟီဟီဝဲဒုးအါ ဆၣ်ဖိကီၢ်ဖိပီလီၤကဲ တၢ်တဲအီၤခွါ ပကတ့ထီၣ်ဒဲဖိကၠီတဖျၢၣ် အံၤ တၢ်တဲအီၤတကိး နၤန့ၣ်တ့တဂ့ၤတ့တဂ့ၤ လၢပဝဲလွံၢ်ဂၤပကတ့ ဖးဘုယီၤထူတလံၣ်ထီၣ်တဲကူဃဲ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 န့ၣ် ဖးပျဲၢ်ကိးဝံၣ်ထီၣ်ဝဲဖဲန့ၣ်သ့ၣ်တခိၣ်လၢကတ့ထီၣ်ဒဲဖိကၠီန့ၣ် ကိးဝံၣ်ထီၣ်ဝဲဟူ ဟဲကလီၤတဲာ်ဖူ ကဲသုထံၣ်ဧါန့ၣ်ခွါ လၢန့ၣ်လၢန့ၣ် မၤလၢသ့ၣ်ဒ့တဒ့န့ၣ် လၢထီကတၢၢ်န့ၣ် အသကိးတရၢန့ၣ်ပၢ် ထိၣ်ဃူထိၣ်ဖိးလိာ်သးန့ၣ် လဲၤကလီဝဲသ့ၣ်ဒ့ဖဲန့ၣ် သ့ၣ်ဖဲန့ၣ်လွံၢ်ဘိန့ၣ် နတဘိတဘိဒုးနဲစုဒုးဘၣ်တကဲ တဘျီန့ၣ်က့ၤတဲထီၣ်ဝဲဒီးဒဲဖိကၠီလၢ သ့ၣ်ဖးထီခံန့ၣ် တဲထီၣ်ဒဲဖိကၠီဝံၤလံဧါ, ဝံၤလံတထံၣ်န့ၣ် တၢ်နကနၣ်န့ၣ်လဲၤဒၢးထံလဲၤဒၢးနိလၢ ဘၣ်ခီတကပၤန့ၣ် ထီၣ်ဝံၤဝဲထံဖိနိဖိ ပာ်လီၤဝဲထၢၣ်ဖိမီၤဖိတဘျီန့ၣ် လဲၤလၢထံကျိနံၤန့ၣ် နဘှၣ်လီၤဝဲအမ့ၢ်န့ၣ် လဲၤဖီၣ်ဝဲဒီးဒ့ၣ်ဖိတဒီးဖိဆွဲၣ်ဖိ ပၢ်ဒီးဒ့ၣ်ဖိညၣ်ဖိ လဲၤဖီၣ်မၤအီၣ်ဝဲဖဲန့ၣ်အီၤ ဝဲမ့ၢ်ဒီးတၢ်တိာ်တၢ်ဂံၢ်ဒီးဒ့ၣ်ကညးကးန့ၣ် ဝံၤတဘျီန့ၣ် မုၢ်ဘၣ်လီၤန့ၣ်န့ၣ် နကဲခွါ ပက့ၤဆှၣ်ကွၢ်တၢ်လီၢ်တဘျီ အသုသ့ၣ်န့ၣ်က့ၤဆှၣ်ကွၢ်မီၢ်ပူၤန့ၣ် ယၤခီ ယၤခီနီၤ ပှၤဟးဆှၣ်ဆှၣ်တၢ်ဒုး ဆၣ်ဖိကီၢ်ဖိဒုးထံၣ်ဝဲခီၣ်လီၢ်တဘျုးကလုာ်ညါ ဘၣ်ဆၣ်နာ်က့ လၢကျါနၤ အဝဲထံၣ်ဝဲတၢ်လီၢ်တကွဲးနၤ ထံၣ်လၢပှၤကညီခီၣ်လီၢ်န့ၣ် အပှၤကညီခီၣ်လီၢ်ဒုးကွၢ်ဝဲယၤခီယၤခီ တၢ်တဲအီၤခွါသ့ၣ် တၢ်လီၢ်တခါဒုး ပ ပှၤကူပှၤကညီဟဲတတုၤက့ၤတတုၤဘၣ်နၤ ဒီးထံၣ်လၢပှၤကညီခီၣ်လီၤခီၣ်မုၢ်အိၣ်ယဲၢ်ဘိ ဒ်သိးပှၤကညီနၤနၤပှၤပှၤဒီး ပှၤအဲၣ်ပာ်ထီၣ်ပှၤအဲၣ်ပှၤဟးတဒီခီၣ်ဖံးဘၣ်ဒုး အပိာ်စၢ်ခံဂၤ တဘျီန့ၣ်သုသ့ၣ်ကွၢ်ဒုး နခံဂၤခွါ အဃိန့ၣ်ဒုး တၢ်ဝဲဒုးတမ့ၢ်တၢ်ထါမရံစံးပြဲးဘၣ်ကဲခွါ မၤယံာ်မၤနီၢ်သးတဂ့ၤကဲ အဝဲဒုးပကတဲာ်ကတီၤတၢ်ဖိတၢ်လံၤဝံၤလၢာ်ဒုး ပထီၣ်ဘှံးအိၣ်သးလၢသ့ၣ်ခံလီၤ. တချုးလၢမုၢ်ခံတုၤန့ၣ် ဘၣ်သကိးသၢဂၤလွံၢ်ဂၤန့ၣ် ထီၣ်လၢသ့ၣ်ခံဂၤန့ၣ် ဖးဘုယီၤဃီတၢ်ဟးလၢပှၢ်ပူၤန့ၣ် မၤဒၣ်ဒီတၢ်အူတၢ်ပီဘ့ၣ်န့ၣ် ဖးပျဲၢ်ထးဝံၤဒၣ်ဝဲအဒီတၢ်အူတၢ်ပီဘ့ၣ်န့ၣ် ဝဲကဝီၤလီၤဝဲသ့ၣ်တခိၣ်လၢအဝဲကထီၣ်ဝဲန့ၣ် ကဝီၤဝဲလၢဟီၣ်ခိၣ်န့ၣ် ကဝီၤဝဲနွံဝီၤ ရူးလီၤဝဲအသးနွံဖျၢၣ် အဒီတဘ့ၣ်န့ၣ်တၢ် နၢ်ဆွါပျီက့ၤဃဲဃဲဝံၤ ဆီလီၤက့ၤလၢကြီပူၤထီၣ်ဝဲလၢအဂိၢ်မီၢ်ကျါန့ၣ် ထီၣ်ဝဲတုၤလၢအဂိၢ်မီၢ်ကျါ မ့မ့ၢ်လၢသကိးတရၢန့ၣ် သဲဘၣ် အိၣ်ဘှံးလီၤ ကနၣ်လၢဖးဘုယီၤန့ၣ် ဖးဘုယီၤခီန့ၣ် ပှၤ တကျီလီၤက့ၤအလိာ်ချံဃဲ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 န့ၣ် တကျီလီၤက့ၤဝံၤန့ၣ် အဘျါအံၤန့ၣ် ပာ်က့ၤလၢအပီပူၤ မ့မ့ၢ်လၢအလိာ်ချံန့ၣ် ပာ်က့ၤလၢတကိးကျါ အဝဲန့ၣ်တဘျီန့ၣ် အဝဲထးအုးဒၣ်ဝဲဒၣ်တၢ်ဘိၣ်တဘိၣ်န့ၣ် တၢ်ဘိၣ်တဘိၣ်န့ၣ် တၢ်အိၣ်ဒီးဘျါအံၤသူပၢ် အတၢ်အိၣ်ဒီးလိာ်ချံက့ညါ အတၢ်အိၣ်ဖဲန့ၣ်စိၣ်ဖး မ့ၢ်လၢစရံးဖိဒုတအိၣ်ဘၣ် တဘျီန့ၣ် ဖးပျဲၢ်တၢ်လီၤဝဲဘျါအံၤန့ၣ် တံၢ်လီၤဝဲဘျါအံၤန့ၣ် ဘူးတဘူးတီၢ်တတီၢ် တၢ်တဲဝဲဒၣ်ထီဘၣ်စုမုၢ်တထါ တခံဒူသၢဒူလၢၤဘၣ် တထါ စုမုၢ်ကျၢၢ်တုၤလၢစုမုၢ်ထါန့ၣ် လၢစုမုၢ်ဆါန့ၣ်တထါ တံၢ်လီၤဝဲလၢဃံဃံဝံၤန့ၣ် ပၢ် တၢ်တံၢ်လီၤဝဲဒီးလိာ်ချံက့ညါဖဲန့ၣ်တဖျၢၣ်န့ၣ် အူသူၣ်အူဖးလီၤဝဲဃဲဃဲဝံၤန့ၣ် ဖးဘုယီၤတဲဝဲတကိးန့ၣ် ကဲတၢ်တကိးဧၢ, ဆိကမိၣ်ဒ်သုတဘျီညါ ဒ်သုတၢ်သ့ၣ်ညါအါထီၣ်ဖးဒိၣ်ညါ, တၢ်မ့ၢ်ဟဲက့ၤမ့ၢ်ဟဲကိးသုန့ၣ် ဟီၣ်ခိၣ်လိၤစံၣ်လီၤတဂ့ၤအီၤ, သုစံၣ်လီၤဒုး တၢ်ဖံးတၢ်မၤအါ, အဃိန့ၣ်ဒီးကဲ, တမံၤဂ့ၤတမံၤဂ့ၤန့ၣ် ယမ့ၢ်တဲသုလၢခးတၢ်တမံၤမံၤဒီးခး, ခးတဂ့ၤဒီးခးတဂ့ၤအီၤ, အါ, တၢ်တဲအီၤတကိး, တၢ်ဘၣ်နသးန့ၣ်ဒိၣ်တၢ်ဃၢနဝံယဘှံးဖှံကၠိလီၤလီၤ, တလိၣ်ကိၢ်ဘၣ်, အၢန့ၣ် တလိၣ်ကိၢ်ဘၣ် တလိၣ်ကိၢ်ဘၣ်. တဘျီနကနၣ်ပၢ် မုၢ်ခံလီၤတုၤန့ၣ် တၢ်ဘၣ်ကဒီးလၢလါလီၤကါန့ၣ်, မုၢ်ခံလီၤတုၤန့ၣ် လါဟဲကပီၤလီၤဒံးက့ၤ, တခွ့ၣ်တခွီကွၢ်တၢ်ဖျါဖျါတဖျါဖျါလၢဟီၣ်ခိၣ်ခိၣ်န့ၣ်, နကနၣ်တဘျီန့ၣ်ပၢ် တဲတသ့လၢၤဘၣ်. နဆၣ်ဖိကီၢ်ဖိဟဲရီထံၣ်ဃီန့ၣ်, ဟဲလီၤတထံၣ်န့ၣ် ပၢ်အကလံၤတဒုမးတမၤသီၣ်တဘၣ် ပၢ်ဟဲတၢ်လၢတၢ်ပျံၤဖုတၢ်ဖုပူၤ ဖးဘုယီၤကွၢ်လီၤဝဲဆၣ်ဖိကီၢ်ဖိန့ၣ် ဟဲလီၤအီၣ်ဒၣ်တၢ်ဟိတၢ်ဃီ, တရၢန့ၣ်ဟဲအီၣ်ဒၣ်န့ၣ်, ဖးပျဲၢ်ကွၢ်လီၤဝဲ တကဘၢဘၣ်မး, ယသကိးလွံၢ်ဂၤဒုးဘၣ်ဒီးလၢခံဒုး, နကဆီထံလွံၢ်ဒုးဒုး နဟးကၠီၣ်လၢပှၢ်ပူၤဘၣ်ဒီးနတအီၣ်ဘၣ်တၢ်လၢၤဘၣ်. ဆၣ်ဖိကီၢ်ဖိဟဲပလၢၢ်ဘၣ်ဝဲအကၠိလီၤဒုး ဆၣ်ဖိကီၢ်ဖိအိၣ်မးဃိဒိၣ် နမ့ၢ်တဟးကၠီၣ်ဘၣ်. တၢ်အၢတၢ်သီကဟဲမၤတံာ်မၤတာ်ဒီးပှၤဒီး, တမံၤဂ့ၤတမံၤဂ့ၤအီၣ်ဘၣ်လီၤ. တဘျီန့ၣ် နဖးဘုယီၤကွၢ်, ဟီကွၢ်, ကွၢ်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 ဒီး, ဟဲအီၣ်တၢ်အါထီၣ်အါထီၣ်လၢကျါန့ၣ် အဝဲကွၢ်ဝဲတၢ်ဟိဖးတံၢ်ယိာ်ဖဲန့ၣ်ခံဒုနၤ, ပှၢ်တၢ်ဟိဖးတံၢ်ဖဲန့ၣ်ခံဒုန့ၣ်, အနၢၤန့ၣ်, တဲတသ့လၢၤဘၣ်. အနၢၤဒုးကဘၣ်စုတချံဘဲၣ်ခံချံညါ, ပှၢ်ဖးဒိၣ်တၢ်တဲဝဲလၢပျၢၤလၢညါဆၣ်ဖိကီၢ်ဖိဒီးဒိၣ် ပှၤကူပှၤကညီဒီးဒိၣ်ကဒီးဆံး, အကွၢ်လီၤဝဲဒုး, တၢ်ခံဒုဒုးမၤသးဟဲအီၣ်တၢ်ဘူးတစဲးဖိနၤ, တဲဝဲတဝီသးပှၢ်ဖိခွါဒီးတကိးဖဲန့ၣ်တဂၤန့ၣ်အကျါန့ၣ် ကဲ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  ကွၢ်ကွၢ်ကွၢ်, သုခံဂၤန့ၣ် ဟဲဂုၤဃီသးလံ ဟဲဂုၤဃီသးလံ, တဘျီန့ၣ်တၢ်ဟဲဂုၤဃီသးန့ၣ် ဟဲဂုၤဃီသးဝံၤန့ၣ်, ဟဲကွၢ်, သုခံဂၤန့ၣ် ဖးလီၤတၢ်ခံဒုန့ၣ် သုထံၣ်ယၤန့ၣ် မၤသးလၢနၢၤဖးထီကတီၢ်ခံဒုန့ၣ်, တကိးကွၢ်လီၤ တၢ်ဟိမ့ၢ်လၢဖး, တၢ်ဟိဖးကြဲးကြၢးန့ၣ်, ဒီးတၢ်ဟိဖးကြဲးကြၢးန့ၣ်ခးလီၤ, ကဲတကိး, နသုလၢန့ၣ်ခံဂၤန့ၣ် ကတီၤဘၣ်သးကံအီၤ သုကျိန့ၣ်ဂီၤလီၤပာ်နီၤ, တၢခံသၢလၢခံဂၤခးဝဲမ့ၢ်သးကံန့ၣ် ဖးလီၤဖဲန့ၣ်တဂၤတထံၣ်နၤဟိဧါ, တဘျီန့ၣ်, တဲလီၤသးဘၣ်နၤဘၣ်နၤ ကဲတၢ်တဲအီၤခွါ, ခးတခီသုမ့ၢ်ကတီၤသးန့ၣ်, တဝီသးပှၢ်ဖိခွါဒီးတကိးဖဲန့ၣ်တဂၤန့ၣ် ဂီၢ်လီၤကျိန့ၣ်, ကဲခွါဧၢ, ယမ့ၢ်ကိးဒီးတၢခံသၢန့ၣ်ခးနီၤ ဆံးပာ်မ့ၢ်လိၤ, တဘျီန့ၣ် တဝီသးပှၢ်ဖိခွါန့ၣ် ဂီၢ်လီၤကျိန့ၣ် ပၢ်ကွၢ်ကွၢ်လိၤလံဧါ, လိၤလံ, လၢတကိးလၢဝဲတဂၤနာ်က့န့ၣ်, နဆံးလီၤပာ်ဝဲန့ၣ်လိၤလံဧါ, လိၤလံ. တထံၣ်န့ၣ် တဝီသးပှၢ်ဖိခွါကိးဒီးဝါ, ထူ, ဝါထူဝဲလဲၣ်ကိးဒီး, တၢ, ခံ, သၢ, လၢတၢခံသၢန့ၣ် ကျိပာ်ဒီးဖဲန့ၣ် တဂၤတထံၣ်လံနၤဧၢနၤ, တ ဒီးတုၤလၢကျီပာ်တၢ်ဖဲန့ၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ်, ယထံၣ်န့ၣ်လၢသ့ၣ်ခီၣ်ထံးဃဲၤထံးဖဲန့ၣ်, တၢ်ဟိဖးတံၢ်ဖးကြဲၤကရၢ်ဖဲန့ၣ်ခံဒုန့ၣ် ပှဲၤပာ်ကိးဖျါတထံၣ်န့ၣ်, အဒံၣ်ဖိဖိလံၤမ့ၢ်ဆၣ်ဖိကီၢ်ဖိလၢအဂုၤအဂၤန့ၣ် တီၢ်ပြါသးတထံၣ်န့ၣ် လီၤမၢ်စှၢၤ အသုသ့ၣ်ခ့န့ၣ်ခံဒုတၢ်, ပှၤဝဲပှၤဒိၣ်ထီၣ်သီဒီး, ပှၤမဲာ်ဆါနါဆါဒီး ပှၤခးကျိဒီးသ့ကဒီးလီၤဒုးဝံၤဝဲတၢ်န့ၣ်, အရံလီၤမးဖဲန့ၣ် ဝ့ၢ်တၢ်တၢ်မၤစုဒ့အခီၣ်ဒ့န့ၣ်, တဘံယၤဖိဒီး, အိၣ်မးဘှံးယုၢ်ကျါ လၢန့ၣ်ခံဂၤကိးအါဒီးဖးဘုယီၤမဲာ် နထံၣ်အံၤ, မ့ၢ်နတကိးခးကျိဒုး, တထံၣ်တဆူလီၤ, ထံဆးထံဆး, ဝါ, ဖးဘုယီၤဒီးပှၤတဲတၢ်မုာ်ကဒီးက့ၤ, အအါတၢ်တဲထံဆးဝဲသၢ, အအါတၢ်ဟံးန့ၢ်န့ၣ်မးန့ၣ် သုခးဘၣ်ဒ်ဒီး, တၢ်ကဲလီၤဒီး သုခးတဘၣ်လီၤဒီး, သုခးမ့ၢ်တဘၣ်ဘၣ်တပှၢ်တၢၢ်ဒီး, တဒါတၢ်ဟီသုပျိၢ်ဟဲ ဟ့ၣ်တၢ်ဒီးကွၢ်, ထံချီဆၢနဟးတဲမနုၤဒုးဆံးန့ၣ်န့ၣ် ခးဘၣ်လဲၣ်, နတဲနပာ်ခီပညီလဲၣ်, အသုသ့ၣ်န့ၣ်, တဲတကူသ့ၣ်, မံဝဲတကူသ့ၣ်န့ၣ်, တဘျီန့ၣ်, ပၢ်, ဖးဘုယီၤတကိးခွါန့ၣ်ခံဂၤလၢတဝီသးပှၢ်ဖိခွါဒီးတကိးန့ၣ်, တၢ်လီၤက့ၤဝဲလိာ်ချံဖဲန့ၣ် ပၢ်ယၤခီယၤခီဝံၤဒီးအိၣ်ဃိဒိၣ် တဘျီန့ၣ်, အသုသ့ၣ်န့ၣ်ပၢ်, ခီကနၣ်က့ၤဒၣ်န့ၣ် ဆၣ်ဖိကီၢ်ဖိတဟဲလၢၤဘၣ်, တၢ်ကျီပာ်အိၣ်ဒီးဖဲန့ၣ်ခံဒုဒုလီၤပှၢ်သံလီၤကလၢပှၢ်ပူၤလံလီၤဒီး, တဘျီန့ၣ် အသုသ့ၣ်ခံန့ၣ်ခံဂၤန့ၣ်, လွံၢ်ဂၤန့ၣ် ယဲၢ်ဂၤန့ၣ်ခီ, ခီခီဒီးတဘံၣ်အဖိန့ၣ် ဆၣ်ဖိကီၢ်ဖိန့ၣ် ဟဲက့ၤကဒီးလံ တဘျီန့ၣ်တကိးခွါလၢန့ၣ် ရၢန့ၣ်ကၢ်လံတၢ်ဧၢ, ဟ့ၣ်ကွၢ်, ဆၣ်ဖိကီၢ်ဖိဟဲက့ၤဒီးလံ ယမၤယၤလီၤ, ဖးဘုယီၤတဲကဲတၢ်တၢ်ခွါဧၢ, ပသးပှၢ်တဲဒၣ်အီၣ်ဒ့ၣ်န့ၣ်ကတီၤလ့, အီၣ်ညၣ်န့ၣ်ကတီၤကွံ, ပအီၣ်ဆၣ်ဖိကီၢ်ဖိန့ၣ် ဘၣ်ကတီၤခူကတီၤပှၢ်ကတီၤအစၢၤအရီၣ်က့ၤ, အအံၤပဟဲတၢ်တဘျီညါတစိဘၣ် ပန့ၢ်ခံဒုဒု နဘၣ်လံ, ခဲမိၢ်ဂီၤဒီးနီၤ ပမံတ့ၢ်အီၤတသီဒီး ခဲမိၢ်ဂီၤဒီးပက့ၤ, ပကူးလီၤကါလီၤမၤအီၣ်မၤအီဝံၤဒီး ပက့ၤလီၤခဲမိၢ်ဂီၤန့ၣ်, လီၤကိၢ်ဂီၤဘၣ် မၤခံဒုဘၣ်လီၤ, မၤအါဒုတဂ့ၤ, အၢဒီးတၢ်တဲသ့ၣ်ညါတၢ်တဲတကိး နမ့ၢ်ဝံၤဒီးပဝံၤယံၤလီၤ, တဘျီန့ၣ်သုသ့ၣ်န့ၣ် ဆိကမိၣ်ဝဲလၢတခးအီၤတၢ်လၢၤဘၣ်လီၤဒီး, တကိးတၢ်လၢဟီၣ်ခိၣ်ခိၣ်လၢၤဘၣ်, အိၣ်, မ့ၢ်လၢဖးဘုယီၤဒုးကွၢ်တၢ်လၢ တၢ်ခိၣ်တၢ်ဃၢၤ လၢထံၣ်လၢနထံၣ်န့ၣ်, အတကိးတရၢန့ၣ်ခီ တၢ်ကဘၣ်ဖဲမုၢ်ခံလီၤတုၤဖဲန့ၣ် 7 နၣ်ရံၣ်ဘျဲၣ်ဖဲလီၤဒုး ပှၤတၢ်မံထီၣ်သးဒုးက့ၤဘၣ်နၤ ဆ့ၣ်နီၤစွဲလါတဂၤ, တဂၤဆိကမိၣ်မလဲၣ်မလီၤဒုးသ့ၣ်ညါဘၣ်, နခိၣ်နူာ်ပူၤန့ၣ်, အတၢ်မ့ၢ်သးလၢတဝီသးပှၢ်ဖိခွါန့ၣ် အဝဲ ဆိကမိၣ်ဆိကမိၣ်တၢ်ကွၢ်တၢ်ဖးဘုယီၤတထံၣ်ဒီးကွၢ်ဖျဲး, ယသကိးတဂၤဒီး ကွၢ်တၢ်လၢလၢန့ၣ်ဒီးကါ တဘျီန့ၣ်အဝဲဂၢၢ်ဒီး, တမံနီၤလၢၤဘၣ်, ဂၢၢ်ဒီးဟဲဆ့ၣ်နီၤဖဲဖးဘုယီၤကပၤန့ၣ် ကွၢ်တၢ်, ကွၢ်မ့ၢ်ဆိကမိၣ်ဝဲဖးဘုယီၤန့ၣ် ခီကွၢ်တၢ်တမံၤမံၤအသး, ကွၢ်ကွၢ်ဒီးယၤခီယၤခီ, နကလံၤန့ၣ်ဟဲအူတဖိဘၣ်နၤဧၢ, ဝဲကလံၤန့ၣ်ဟဲအူတဖိဘၣ်န့ၣ်, တၢ်နၢလၢတၢ်နၢပှၢ်တစိၤန့ၣ်, အီထံၣ်န့ၣ်ပၢ် တကိးန့ၣ်ကတၢၢ်နၤဧၢ, ဟီဒီးခွါ, ဝ့ၢ်တၢ်နၢတခါအံၤဒုးနၢဆူၣ်တၢ်လဲၣ်, အသကိးလၢန့ၣ်သၢဂၤန့ၣ်က့ၤ, အအံၤတၢ်နၢအါအါ, နတၢ်နၢပှၢ်ဒၣ်, အဂၢၢ်တၢ်ဒ်နၤ, တဘျီန့ၣ်ဖးဘုယီၤကွၢ်သ့ၣ်မဲာ်န့ၣ်, သဲတဂ့ၤ သဲတဂ့ၤခွါ, တၢ်အၢတၢ်သီအိၣ်ဘူးဒီးပှၤလီၤ, သဲတဂ့ၤထၢၣ်သးထၢၣ်သး, အဖးဘုယီၤသ့ၣ်ညါဆိတၢ် တၢ်ဝဲကျဲတၢ်ကသွံကဖးတၢ်အူတၢ်ပီမးနီၤ အဃိန့ၣ် အဝဲသ့ၣ်ညါဆိဝဲ, မ့မ့ၢ်လၢတကိးလွံၢ်ဂၤတဘျီညါန့ၣ် အိၣ်ဃိဒိၣ်, ကွၢ်တၢ်ခိၣ်တၢ်ဃၢၤသဲဘၣ်, တဘျီန့ၣ် အတဘျီန့ၣ် ဖးဘုယီၤန့ၣ် ခီကွၢ်, ခီကွၢ်တန့ၣ် တၢ်အဝဲထံၣ်ကၠိဝဲနၤဧၢ, အဝဲထံၣ်ကၠိဝဲလၢ အယံၤန့ၣ် မ့မ့ၢ်လၢတကိးထံၣ်နီတဂၤဘၣ် ကစၢ်ထံၣ်ဝဲတဂၤလီၤ, အကစၢ်န့ၣ်ထံၣ်ဝဲန့ၣ် တမ့ၢ်ဒ်အဂုၤအဂၤဘၣ်ဖိသ့ၣ်လံၤသ့ၣ်, ခီဖျိလၢအဝဲကသံၣ်န့ၣ် ဒ်သိးလၢသၣ်မံညီၤသူအဃိန့ၣ် တၢ်မုၢ်ခံမုၢ်နၤနာ်က့ အဝဲထံၣ်တၢ်န့ၣ် အၢတၢ်တခါန့ၣ်လီၤ. တမ့ၢ်လၢအဝဲဒွံးလီၤမဲာ်ဒီးစုနၢခီၣ်နၢ အူသူၣ်အူဖးလီၤဝဲမၤဝဲ တမ့ၢ်ယါန့ၣ်ဘၣ်. အကစၢ်န့ၣ်ထံၣ်ဒၣ်ဝဲလီၤ မုၢ်နၤခီန့ၣ် ကွၢ်ဒၣ်ထံၣ်လၢ အယံၤန့ၣ်တၢ် ဘီၣ်သိၣ်ခံဒုန့ၣ် လၢဘီၣ်သိၣ်ခံဒုန့ၣ် အပျိၢ်ခွဲးန့ၣ် အိၣ်ဒီးပှၤသးပှၢ်ခံဂၤ ဒီးဘီၣ်သိၣ်တဘီ စုဒဲလီၤဒုဘီဘိတဂၤတဘိ ပှၤသးပှၢ်ခံန့ၣ်ခံဂၤခိၣ်သးဃံဆူၣ်ဝါဟၢကလၢ အတၢ်ဟဲကစီၤဝဲန့ၣ် ဘူးထီၣ်ဘူးထီၣ် ပှၤသးပှၢ်န့ၣ်ခံဂၤန့ၣ် ဟဲဘူးထီၣ်ဘူးထီၣ်တုၤလၢတုၤလံဧါ တုၤလံတထံၣ်န့ၣ် နတကိးလၢန့ၣ် လွံၢ်ဂၤန့ၣ်ခီတထံၣ်ဘၣ် မၤသးတၢ်ကဒၢန့ၣ်အီၤ တဘ့ၣ်အဖိန့ၣ် ဖးဘုယီၤဆါန့ၣ်နၤဧၢ ဖးဘုယီၤဆၢဒီး ယတကိးသၢဂၤလွံၢ်ဂၤန့ၣ် ဖးဘုမၤဆၢဘုဒီး ပတကိးတဂၤဆၢဒီးဘၣ်လီၤ. တဘျီန့ၣ်သဲဘၣ် အဝဲဖဲန့ၣ်တဘံအဖိလဲၣ်. တၢ်ဟိဖဲန့ၣ်ခံဒုန့ၣ် ပှၤကွၢ်ဒုးပှၤကွၢ်တဖျါနီတဂၤဘၣ် ဖးဘုယီၤတဂၤလီၤ ကွၢ်ဝဲဖျါန့ၣ်. လၢန့ၣ်လၢသ့ၣ်ခီၣ်ထံးတဘူးတယံၤန့ၣ် ကွၢ်ဝဲပာ်သးပှၢ်ဖဲန့ၣ်ခံဂၤန့ၣ် တၢ်အီၣ်ဒီးဝဲတၢ်ဟိလၢကီၢ်ချၢခံဒီး အသကိးလၢန့ၣ်လွံၢ်ဂၤန့ၣ် ကွၢ်လီၤဝဲဒီး ဝ့ၢ်ပြံကလၤဖးဘုမၤဆၢဖုဒီး တၢ်ဟိခံဒုန့ၣ် အဝဲဖးဘု အဝဲကွၢ်လီၤဝဲတၢ်ဟိဖဲန့ၣ်ခံဒုန့ၣ်မးနီၤ. တၢ်ဟိခံန့ၣ်ခံဒုန့ၣ် ထီၣ်ဖီလၢတၢ်ဖးဖီဒီး အိၣ် အသုသ့ၣ်န့ၣ် ခိၣ်တဆဲးဒီးမဲာ်တပှၢ်ဒီးလၢကၠီနၤ. ဖးဘုယီၤခးဒီးကလုၢ်နၤဧၢ, နသုခံဂၤန့ၣ် နသုဟဲမၤယဆၣ်ဖိကီၢ်ဖိဒ်န့ၣ်မးလဲၣ် ဟါ. နသုဆိကမိၣ်လီၤသုသးလၢသုကဲမတၤဂၤလဲၣ် တၢ်န့ၣ်ယတၢ်နီၤ. ထံၣ်န့ၣ်တၢ်ဟိခံန့ၣ်ခံဒုန့ၣ် ပှၤစူးလီၤကပြၢ အသကိးတရၢန့ၣ် ဆဲးဒီးနၤကုအိၣ်ခိၣ်ဒိၣ်, နပျံၤတၢ်ဒီးကဒၢကဒၢက့ၤနၤဧၢ. တဘံၣ်အဖိန့ၣ် ပှၤတဲတၢ်န့ၣ် ပှၤနၢ်ဟူနီတဂၤဘၣ် ဖးဘုယီၤနၢ်ဟူထံၣ်တဂၤလီၤ. ဘီၣ်သိၣ်ဝဲဒီးလၢန့ၣ်လွံၢ်ဂၤတထံၣ်ဝဲဘၣ်, ပာ်သးပှၢ်ဒီးလၢန့ၣ်လွံၢ်ဂၤတထံၣ်ဝဲဘၣ်, ဖးဘုယီၤထံၣ်တဂၤလီၤ. အဒၣ်ဖးဘုယီၤဒုးကၠိကမီၤဆူၣ်မးနီၤ. တဘျီန့ၣ် နပာ်သးပှၢ်ခံန့ၣ်ခံဂၤန့ၣ် ပှၤတဲတၢ်ကသုသုကဖးဘၣ် ဒီးဖဲလဲၣ်တၢ်ပှၤထံၣ်ပှၤယီၤတၢ်အံၤ ကွၢ်လၢသ့ၣ်ခံလီၤတထံၣ်လၢ ဖးဘုယီၤန့ၣ်, ကွၢ်ထံမးဖးဘုယီၤတဘျီဖိနီၤ ကွၢ်ထံဖးဘုယီၤ ဖးဘုယီၤခီဒုးဒီးကျိလံဧဲ, ဖးဘုယီၤနာ်က့ကွၢ်ထံအီၤက့ၤလီၤ. တဘျီန့ၣ် လၢအကျါတဂၤန့ၣ် ဖုလံၤ နဟဲလၢဖုတၢ်လီၢ်တၢ်ကျဲဒီးဖဲလဲၣ်, နဟဲမၤသံမၤဆါဒီးဖုဖိဖုလံၤန့ၣ်, နဘၣ်သးပၢတၢ်လီၢ်တၢ်ကျဲဒီးဖုယံၤဧါ, နမ့ၢ်ဘၣ်သးပၢတၢ်လီၢ်တၢ်ကျဲဒီးဖုန့ၣ်တဲဖု, ဖုကဟ့ၣ်လီၤနၤမူခိၣ်တကဝၢ် ဟီၣ်ခိၣ်တကဝၢ် ထံတကဝၢ် ကီၢ်တကဝၢ်, ကွၢ်ဆၢဖုတထံၣ်, ဖုခံဂၤဖုကွၢ်တကဲတကီလၢၤဘၣ်သးပှၢ်လံ. ဖးဘုယီၤကွၢ်လီၤအါ တၢ်တီဖု နတမ့ၢ်ပှၤကူပှၤကညီပှၤဒူလဲၣ်ခိၣ်ဖိနအိၣ်ကၢန့ၣ်အိၣ်ကဲဝဲလဲၣ်. မၤလၢနထီၣ် မၤလၢနသီၣ် မၤကဲဘၣ်တၢ်တီဖု, ကွၢ်ထံကွၢ်ကီၢ် လီကီခူလီကီဝ့ၢ် လီကီဟံၣ်လီကီဃီဘၣ်ယဲန့ၣ် သုကျဲအိၣ်န့ၣ် လွဲက့ၤလၢသုကျဲန့ၣ်, ဟဲမၤဘံဘူစၢၤသၢဒီးပှၤတဂ့ၤ တၢ်ပဝဲဒၣ်န့ၣ် ပမ့ၢ်ပှၤဒူလဲၣ်ခိၣ်ဖိန့ၣ် တၢ်တ့လီၤပာ်လီၤပှၤလၢဘၣ်ဃုအီၣ်ဃးအီၣ်အီၣ်ခူအီၣ်ပှၤအီၣ်ဒ့ၣ်အီၣ်ညၣ်အီၣ်ဆၣ်ဖိကီၢ်ဖိတၢ်ဟိတၢ်ဃီတီထံတီကမံၤကါအံၤလီၤ. ဒီးပအီၣ်ဒီးတမ့ၢ်လၢပမၤတရူၢ်တလၢမၤကမူၤကမၣ်မး, အမၤလီၤခံဒုဒီးခံဒုဒီးဝံၤလီၤမး. သးပှၢ်တဂၤန့ၣ်အကျါန့ၣ် တၢ်တီဖုယံၤ, တၢ်ခံဒုတၢ်ပှၤမၢအကွၢ်ဖိပှၤကွၢ်လံၤဒီး ပှၤ နဟဲမၤမၤကါအံၤန့ၣ်, နဆိကမိၣ်လီၤသးလၢနကၠိနကမီၤဒိၣ်ဆံးဒၣ်လဲၣ် ဖုယံၤ တၢ်ကါအံၤခီလီၤဒီး ဆိကမိၣ်က့ၤမၤမူဒီးက့ၤ နကိးဖးမၤတထံၣ် ပာ်ဖုမၤဆၢဖုန့ၣ်, ဖးဘုယီၤတဲအီၤဖုဧၢ, သုလီၢ်သုကျဲအီၤန့ၣ် အိၣ်လၢသုလီၢ်သုကျဲအီၤ, တၢ်ခံဒုဒီးဟ့ၣ်အီၤပှၤ နဖိနလံၤအိၣ်ဒီဒူၣ်ဒီထၢဒီဒူၣ်ဒီဂီၢ်ဒီး ထံဒီဘ့ၣ်ကီၢ်ဒီဘ့ၣ်ခူဒီဘ့ၣ်ပှၢ်ဒီဘ့ၣ်ကစၢၢ်ဒီဖျၢၣ်ဒီးကဲနဝဲလီၤဒီး ခံဒုလီၤဒီး နဒိးနဖိနလံၤတကဲဧါ. အါ တၢ်တဲဝဲဖုယံၤဝဲဒ်ပကတဲ နတတီလီၤ, တကွၢ်လိပှၤဂုၢ်တကွၢ်လိပှၤဂၤ ပကကွၢ်လိပညါဃ့ၢ်ကၠိမိၢ်, ပကအီၣ်ညီတၢ်ခံဒုလီၤ ပကက့ၤအီၣ်က့ၤအီၤလီၤ. ဖးဘုယီၤကွၢ်လီၤအါအါ, တၢ်တဲနဟးဒိလီၤနသးဒိလီၤလၢယမုၢ်ဂၤဒီးနီၤ အဖိအလံၤမ့ၢ်နၢ်ဟူဝဲဂၢၢ်အု, အဖိအလံၤကကိၢ်လူဒီးဖု, ဖးထါယွၤကဒီး, အါ တၢ်တဲဖုနပံဒံသီနိကါန့ၣ်တဂ့ၤ, တၢ်ခံဒုန့ၣ် နကက့ၤမၤက့ၤအီၣ် နကက့ၤမၤမူအမၤဂ့ၤဧါ ပတၢ်လံ ပခးန့ၣ်ဘျီ ဖုသးပှၢ်ဖဲန့ၣ်တဲဒၣ်ဘၣ်နၤဘၣ်နၤ အါ တၢ်တဲဖုကံ, နၤတဂၤနကလံၤတကံကၠီၤဝဲကဲ, တၢ်တဲဖဲလဲၣ် ယီၢ်ဒီးဃီ ယီၢ်ဒီးဃီ, သုသ့ၣ်ခံန့ၣ်ခံဂၤယီၢ်ဒီး, ဖးဘုယီၤကိးလီၤဝဲလၢန့ၣ်ခီတၢ်ဘီၣ်သိၣ်ဖဲန့ၣ်ခံဒုမး လၢတဒုအကျါန့ၣ်, နဖးဘုယီၤဂီၢ်လီၤဖဲန့ၣ်ဘီၣ်သိၣ်ဖးဒိၣ်ဖးဂီၤဖဲန့ၣ်ဒုန့ၣ် ဖးဘုယီၤဂီၢ်လီၤဝဲန့ၣ် တခးလၢကစၢ်ဘၣ်ခးလၢဘီၣ်သိၣ်လီၤ. ဖးပျဲၢ်ဂီၢ်လီၤကျိတီတီဘီၣ်သိၣ်ခိၣ်သးဃံခိၣ်တပှၢ်ဒိဒီးတပှၢ်ဒိန့ၣ်လိၤလံဧါ, လၢလိၤတထံၣ်န့ၣ် ဖးဘုယီၤခိးဝဲလီၤတထံၣ်န့ၣ် ကလီပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကလီပီဒီးဖဲန့ၣ်ထံဃီန့ၣ်, ဘျါအ့ၣ်န့ၣ်ခုၣ်လံလိဝါကလၢ်ပာ်လၢသ့ၣ်တီလိၤန့ၣ်လၢ ဘီၣ်သိၣ်လၢတဒုန့ၣ်, ကိးဖးငွဲၣ်လူၢ်စ့ၢ်တီၤရံမးဖဲန့ၣ်ထံၣ်န့ၣ် ပှၤဆၣ်ဖိကီၢ်ဖိထိၣ်ဖိလံၤဖိလံၤလူၤနိဃဲယံၢ်ဖိဃဲဖိထိၣ်ဂ့ၤဆီမံၤယူၤတပျီၢ်တၢ်ထံခံကဒၢဟါမးကဂၢၢ် အသကိးလွံၢ်ဂၤန့ၣ် ကနၣ်လီၤဝဲဝ့ၢ် ကလါကျီမ့ၢ်ဘီသိၣ်န့ၣ်, ဆ့ၣ်နီၤခံတုၤလီၤနီတဂၤလၢၤဘၣ် ဒီကျိဒီးဝးန့ၣ်ဂၢၢ်တၢ်လံ. တဘျီန့ၣ် အလၢန့ၣ်ခီန့ၣ် ပှၢ်ဖုသးပှၢ်န့ၣ် ခံဂၤန့ၣ် ကးလီၤက့ၤတၢ်ဟိဖးတၢ်အံၤဖဲန့ၣ်ခံဒုန့ၣ်, တဘျီန့ၣ်တဲတသ့လၢၤဘၣ်နီၤ, မ်နကတပှၢ်တၢ် နခးသံမးလၢယပှၢ်ယဖိခွါန့ၣ်ကဲ, အသုသ့ၣ်ခံန့ၣ်ခံဂၤန့ၣ် ဟဲဂီၤလၢကဝၢ်ဒီးလၢသ့ၣ်ခံန့ၣ်, နတၢ်သီၣ်ထီၣ်ထီၣ် ဖျါဖဲလီၢ်ခံမ့ၢ်န့ၣ် ခံကမီၤသၢကမီၤ ဝဲကိးဖးဝဲ သူၣ်ဂဲၤရၤတၢ်, အလၢန့ၣ်လွံၢ်ဂၤန့ၣ်ခီဒုး ဖျဲးဒီးခွါ နခးမနုၤလဲၣ် ဘၣ်ထံၣ်မိၢ်လံမိၢ်ပှၢ် နၢ်ဟူလၢကိးသီၣ်လဲၣ်လဲၣ်လဲၣ်, ဖးဘံယီၤသဲလၢၤဘၣ်, နတံၢ်လီၤဂုာ်လီၤဝဲကျိချံန့ၣ် ဃဲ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 , အဝဲခးဝဲလိာ်ချံက့ညါန့ၣ် တဖျၢၣ်ဝံၤန့ၣ် တၢ်တၢ်ဝဲမၤတဖျၢၣ်အါယံၤဘၣ်, တၢ်အံၤလီၤကဒီးဖဲန့ၣ်တဖျၢၣ်ဃဲဃဲဝံၤလံဧါ, ဝံၤလံန့ၣ် ဖးဘံယီၤကွၢ်လီၤကဒီးပှၤဘီၣ်သိၣ်ဖဲန့ၣ်တဒုန့ၣ် လၢအဝဲဒုးရံးဘီခဲလၢာ်, ဖးဘံယီၤကွၢ်လီၤဝဲန့ၣ် လိၤလံဧါ, လၢလိာ်ဒွးဒုးကစ့ဝဲခဲလၢာ်လီၤမးနီၤ, ပှၢ်တဘ့ၣ်အဲၣ်ဒိးမၤကဲထီၣ်က့ၤလၢပှၢ်ယိယိဖိလီၤ. တဘျီန့ၣ် ဖးဘံယီၤဂီၢ်လီၤထံၣ်န့ၣ်လိၤလံဧါ, လၢလိၤထံၣ်န့ၣ်, လၢန့ၣ်ဒုးခီတၢ်ကွၢ်ဝဲထဲန့ၣ် ကစၢ်သူၣ်ဂဲၤမီၤန့ၣ်နၤတၢ်ဘျဲကွၢ်ဒီး, ဖးဘံယီၤတနီၤကွၢ်ဒီး, လၢန့ၣ်ပာ်ဂီၢ်လီၤကျိလိၤလံ, တထံၣ်န့ၣ်ဖးဘံယီၤဖးလီၤတထံၣ်န့ၣ် ကျိပာ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ကဒီးဖဲန့ၣ်ထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်တီၤလိၤန့ၣ် ပာ်လၢဟီၣ်ခိၣ်ခိၣ်လၢန့ၣ်, ပှၢ်ဖုသးပှၢ်န့ၣ်လၢဘီၣ်သိၣ်တဒုန့ၣ် ဝ့ၢ်ကိးဖးစံၣ်တိၤရံန့ၣ် ဝ့ၢ်ဖုသးပှၢ်က့ၤကွၢ်လီၤလီၢ်ခံန့ၣ် ဝဲ ဖိခွါဧၢ, ကိးဖးန့ၣ် ထံၣ်ဒီးပှၢ်ဖုသးပှၢ်ဖဲန့ၣ်ခံဂၤန့ၣ် ဘီၣ်သိၣ်န့ၣ်တၢ်သံက့ၤခံဒုဒဲးဖဲန့ၣ်, တဘျီန့ၣ် အသုသ့ၣ်သးပှံၢ်ထီၣ်တၢ်လၢပှၢ် သုသၢဂၤလွံၢ်ဂၤယဲၢ်ဒီး ပှၢ်ကကအီၣ်သံက့ၤသုကွၢ်န့ၣ်လီၤ. တထံၣ်န့ၣ်သုသ့ၣ်န့ၣ် ပှၢ် ပဒူပဒ့ၣ်ထီၣ်တၢ် နံၣ်နူနံၣ်နူနံၣ်နူန့ၣ်, ဖးဘံယီၤခီသ့ၣ်ညါဝဲဒီး နပှၢ်ခံဂၤဒုးကၠိကမီၤဆူၣ်ယစံကွၢ်ဒုးမၤဝဲန့ၣ်လီၤ. တဘျီန့ၣ် ကဲခွါ မၤန့ၢ်ယထံပီန့ၣ်, ပှၤဟဲဂီၤဖးဘံယီၤထံပီ ဖးဘံယီၤကွၢ်လီၤထံပီပူၤန့ၣ် နံၣ်နူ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 န့ၣ် လၢန့ၣ်ခီ အတုၤလၢမၤဝံၤန့ၣ် အူလီၤဖှၣ်ဖှၣ်ဖှၣ် တၢ်ကဲဝဲထံပျၢ်မဲာ်မးနီၤ. အူလီၤဝဲသၢထံၣ်ဝံၤန့ၣ် ကဲတကိး တကိးဖဲန့ၣ်လွံၢ်ဂၤန့ၣ် မီၢ်ဒီးခိၣ်ဖးပျဲၢ်ပျၢ်န့ၢ်ဝဲတကိးမဲာ်သးဖျူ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 , နလီၤဝဲဒီးထံဖဲန့ၣ် ဒီးခွါနတလူပသံပမဲာ်သးဒီးထံ, ကွၢ်လီၤသ့ၣ်ခီၣ်ထံး, အသုသ့ၣ်လွံၢ်ဂၤကွၢ်လီၤသ့ၣ်ခီၣ်ထံးသံသူၣ်က့ၤဧၢ, ထံၣ်ပာ်သးပှၢ်ဖဲန့ၣ်ခံဂၤန့ၣ် ခိၣ်ဖုရူနၢ်ဖုရူ, နမုာ်ဒ်လီၤ. တဘျီန့ၣ် ပှၢ်ဖးဘံယီၤဒ်တၢ်တဲအီၤခွါဧၢ, အပာ်သးပှၢ်ခံဂၤဒ် ပကမၤလၢကျိဖိဝၣ်ဖိဒ် ပမၤတန့ၢ်ဘၣ် ဘၣ်မၤလၢဂံၢ်လၢဘါလီၤ. ဟ့ၣ် ထံကျီဆၢတၢ်တဲအီၤခွါ ပမၤလၢပဂံၢ်ပဘါမၤနၢၤနၤ, မၤတနၢၤဒ်လဲၣ် သုကွၢ်လီၤသု ပာ်သးပှၢ် ပာ်ဒိကိးဒဲးကဲး စုဒ့တခွဲးခီၣ်ဒ့တခွဲး သးပှၢ်ထဲဃံဒ့ဧၢ သုမၤဘူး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  တဖုလီၤ. ဖးဘံယီၤပာ်လီၤဝဲကျိဖိဝၣ်ဖိထၢၣ်ဖိတခွဲးညါ ဝူကၠိ, အဝဲကးနၢဝဲဒီးဖုသးပှၢ်ဖဲန့ၣ်တဂၤန့ၣ်, နလၢန့ၣ်ဂၤခီဒုး အဘၣ်တဂၤဟးဖုလီၤဖျီ, ဝၣ်ဃီကးနၢဝဲဒီးဖးဘံယီၤန့ၣ်ခံဂၤတဂၤန့ၣ် ဝၣ်ဖီၣ်ဖးဘံယီၤချုးတဂ့ၤ ချုးဒုးကညီထံးပီထံးပာ်သးပှၢ်ဖဲန့ၣ်ခံဂၤန့ၣ်, နပံကျၢၤလီၤ. ဖးဘံယီၤန့ၣ် တၢ်ပျဲတပျဲန့ၣ် ထံကျီဆၢဖိ တိသ့, သုကွၢ်လီၤမၤပျုၤဘၣ်န့ၣ်, အသုဒိကအိၣ်ဒူသ့ၣ်ကိးတဂ့ၤယၢ, တကိးဖဲန့ၣ်လွံၢ်ဂၤခီဒုး, တရၣ်ဖုလီၤလံဒီး, ဆိပှဲၤ, ပာ်လီၤထၢၣ်ဃီခွါ, အသုသ့ၣ်န့ၣ်တၢ်ပာ်လီၤဝဲထၢၣ်ဖိမီၤဖိလၢသ့ၣ်ခံန့ၣ် တကိးဖုလီၤဘူၣ်တဘျီညါ ပပံပကျၢၤက့ၤဒီး, သုသ့ၣ်အိၣ်လၢသ့ၣ်ခံန့ၣ် ဖုလီၤညါ, ပူၤပူၤပူၤ ခွါ, သံထီၣ်မံၤဧၢ, အဝဲတၢ်တဲဝဲပှၤ ပှၤဖုလီၤပှၤလီၤတဲာ်လၢပှၤခီဒီး, အသုသ့ၣ်ဒီသကိးလွံၢ်ဂၤန့ၣ် ဖုလီၤထံၣ်ဝဲလီၤတဲာ်လၢပျိာ်တနီၤ, အဘၣ်ဒီးမ့မ့ၢ်ပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒီး, နဖုလီၤလၢသ့ၣ်ဖးထီခံဒုး, လီၤတဲာ်လၢသးနၢပှၢ်အံၤချၢဃံယဲၢ်ဒုး, ကဲထီၣ်ဟဲဒံးခဲလိာ်ဘၣ်တဲလၢၤဘၣ်, ကဲလီၤလၢလွံၢ်ဖျၢၣ်တထါ, တၢ်မ့ၢ်သးခီဒုး သုသ့ၣ်သၢဂၤလွံၢ်ဂၤန့ၣ်ခီဒီး ကဲတၢ်ပံတၢ်ကျၢၤအိၣ်ဒီးမး လီၤတဲာ်ဒီးစုတကးခီၣ်တကးတကဲဒီး ဟဲဒံးခဲနီတဂၤကံဘၣ် အဝဲဘၣ်ဆၣ်နာ်က့ဒုး သူၣ်ပအူသးပအူမး, ထံလီၤဆၢမ့ၢ်သ့ၣ်ညါဟဲက့ၤလီၤလၢသ့ၣ်ခီၣ်ထံးဝံၤ, နမၤတခွံလီၤ, မၤဟံၣ်မၤနီၢ်သးလၢတဂ့ၤ ဝါဃီဃီ, တနာ်ဒီးဖုသးပှၢ်န့ၣ် ခံဂၤဒီးယဲၢ်ဂၤန့ၣ်, ဖုသးပှၢ်လၢမ့ၢ်ဝးဃီမ့ၢ်ယူၢ်န့ၢ်ပှၤယိၤအခိၣ်တနီၤ ပှၤခးပၢၢ်တဘျီညါ ပှၤထံၣ်အီၤဒီးပှၤဖီၣ်ဘၣ်လံမးနီၤ. နဒီး ဒီးပှၤလွံၢ်ဂၤယဲၢ်ဂၤဒီးမ့ၢ်ထံၣ်ကဒီးပှၤဒ်လဲၣ်, ဟ့ၣ်နတၢ်ဒီဖု တဘျီညါပနၢ်ဟူသုတဲလံယူၢ် ဖုသးပှၢ်ခံန့ၣ်ခံဂၤန့ၣ် ပှၤယူၢ်တရီပှၤ ပှၤယူၢ်အခိၣ်သးဃံဆူၣ် တၢ်ခိၣ်သးဃံဆူၣ် ဖးထီဖုရံဖုရၤ ပှၤယူၢ်အခိၣ်သးဃံဆူၣ် အဲၣ်ကီဖး ပျ့ၤလဲၣ်, တပျ့ၤဒီးတပျ့ၤ တပျ့ၤတပျ့ၤ ပှၤဖုသးပှၢ်ဖဲန့ၣ်ခံဂၤဒီးမၤဝဲတပ့ၢ်ဒီး သုသ့ၣ်ဒုတဘၣ်ဒိဘၣ်ထံး ဒုတဘၣ်ဒိဘၣ်ထံးနီတဂၤဘၣ်နၤ တၢ်မ့ၢ်သးတၢ်တဲဝဲဒၣ်မ့မ့ၢ်လၢ ဖးဘုယွၤတကိးသၢဂၤလွံၢ်ဂၤန့ၣ်ဟီဒီး ပှၤကနိတၢ်န့ၣ် ပှၤကနိတၢ်ဒ်သိးပှၤကူပှၤကညီကနိတၢ်, အသုသ့ၣ်လွံၢ်ဂၤန့ၣ် တမ့ၢ်ပှၤကနိတၢ်ဖိဧါ. အိၣ်တၢ်တဲဝဲ ယူၢ်ထးပှၤခိၣ်သးဃံဆူၣ် ယူၢ်တပျုၢ်ပှၤညီ ယူၢ်တပျုၢ်တပျီပှၤညီ တလီၤဆီဒီးပှၤပိာ်မုၣ် တမ့ၢ်လၢတဲဆါပှၤပိာ်မုၣ်ဘၣ်နီၤ. တၢ်မ့ၢ်သးအါတက့ၢ်တၢ်လၢပိာ်မုၣ်န့ၣ် မ့ၢ်ထိတၢ်န့ၣ် မ့ၢ်အ့ၣ်လိာ်သးန့ၣ် အါလၢကၠီလိာ်သးခိၣ်သးဃံဆူၣ် တၢ်တရၢန့ၣ်မးနီၤ တမ့ၢ်လၢ ပတဲဆါပှၤပိာ်မုၣ်ဒ်တမ့ၢ်ဘၣ် အဝဲအမျိုးမးနီၤ. အသုသ့ၣ်လွံၢ်ဂၤန့ၣ် ယဲထံၣ်န့ၣ်တၢ်ဝဲလၢနဟးခိၣ်သးဃံဆူၣ်ထီဒီးဘၣ်ပိာ်န့ၣ် ယူၢ်တပျီအါအါ နဂံၢ်ဆူၣ်ထဲလဲၣ်ဆူၣ်ဆူၣ် ပှၤယူၢ်နခိၣ်သးဃံဆူၣ် နကိးဖးဝဲသၢ ယဲမးယဖိမုၣ်ယူၢ်ယခိၣ်သးဃံဆူၣ်မး ယသးဘူးလီၤတဲာ်ဃီ. အဃိန့ၣ်ပှၤ နမ့ၢ်လၢခိၣ်သးဃံဆူၣ်ဒီး ပှၤယူၢ်မၤတပ့ၢ်ဘၣ်. လၢန့ၣ်ခီတၢ်တမ့ၢ်ပှၤကညီပှၤမုၢ်ဆ့ၣ်မုၢ်ဂီၤဒီး ပှၤအိၣ်ပၠးဒီးတၢ်ဂံၢ်ဆူၣ်ဘါဆူၣ် ပှၤယူၢ်ထံၣ်န့ၣ် အိၣ်ဖုသးပှၢ်ခံန့ၣ် ခံဂၤစံၣ်တိၤရံန့ၣ် အိၣ်တၢ်ဒီးထံချီဆၢဖိ သုကနိသုမၤလိာ်သးဒီးသုယူၢ်လၢခိၣ်သးဃံဆူၣ်အါအါ ဖးဘုယွၤတကိးဖဲစံန့ၣ် ဟဲဖု တယီဒီးတယီ စတဲမတူၢ်ဘူး တၢ်သ့တၢ်ဘၣ်တဂၤဒီးတဂၤတဒ်သိးဘၣ်နီၤ. အဖုသးပှၢ်ဖဲန့ၣ်ခံဂၤန့ၣ် ဆိၣ်ထၢဒီး အါအါဝါမၤဘူးလၢၤဘၣ်နီၤ. မၤဘူးသုကဲလၢၤဘၣ်. တဘျီန့ၣ် သုသ့ၣ်ဒီဒိၣ်ဖုအဒီသကိးတတဲဝဲက့ၤဘၣ်. တဲလၢဖုသးပှၢ်ဖဲန့ၣ်ခံဂၤန့ၣ် စံၣ်လၢပှၢ်ပူၤခံကဒၢဟါ မၤန့ၣ်မ့ၢ်အတၢ်ပျံၤအီၤဧါ တၢ်မၤဒ်လဲၣ်သ့ၣ်ညါဘၣ်. တဘျီန့ၣ် သုသ့ၣ်လွံၢ်ဂၤယဲၢ်ဂၤန့ၣ် အိၣ်ဝဲတုၤလၢမုၢ်ဝါထီၣ်န့ၣ် တုၤလၢမုၢ်ဝါထီၣ်ထံၣ်န့ၣ် ကွၢ်ဝဲ သ့ၣ်ဘျ့းဝးဘျ့း ကွၢ်ဝဲဒၣ် ဘီၣ်သိၣ်ခံဒု တၢ်ဟိခံဒု ပိာ်ခွါဧၢ ပမၤဘၣ်ကနၢၤလဲၣ်. ဖးဘုယွၤတကိးန့ၣ် တၢ်တဲအီၤသုမၤတနၢၤယါလီၤ သုအိၣ်လွံၢ်ဂၤ သုလွံၢ်ဂၤန့ၣ် ဝံထီၣ်ဒီးတဂၤတဒုန့ၣ် ဟါ ဒီးခွါ တၢ်ဝံဒီးဝံလၢတၢ်ကူၣ်တၢ်ဃး ပှၤဝံလၢဘီၣ်သိၣ်လီၤ ပှၤမၤပ့ၢ်ဧါ. နဖးဘုယွၤတၢ်နဝံထီၣ်ကွၢ်မး တထံၣ်န့ၣ်သုသ့ၣ်ဝံထီၣ် ဝံထီၣ်ဝဲတီထီၣ်ဝဲလၢကီၢ်ကျၢၢ်ခံန့ၣ် လဲၤမၤဃၢ သုသ့ၣ်သၢဂၤလွံၢ်ဂၤန့ၣ် ပှ့ၤပှ့ၤဖုကၢ်လၢ်ဧၢ, တၢ်ဟိဒီဒုတၢ်အီၣ်ထီၣ်လၢချၢဃံ တၢ်ဟိဘီၣ်သိၣ်ဒီဒုပာ်ထီၣ်လၢချၢဃံန့ၣ်, ဖးဘုယွၤတၢ်က့ၤ, ဖးဘုယွၤကၠီၣ်တၢ်န့ၣ် သုသ့ၣ်ကျိဖိဝၣ်ဖိထၢၣ်ဖိမီၤဖိဃီလီၤက့ၤဒဲဖိကၠီန့ၣ်, အသုသ့ၣ်န့ၣ်ဟဲက့ၤန့ၣ်, အီၤဟဲက့ၤတၢ် ကပၢၤဒ့လီၤန့ၣ်ဂံၢ်ဒ့ဆူၣ်ထီၣ် သုသ့ၣ်လွံၢ်ဂၤန့ၣ် ကပၢၤဒ့လီၤန့ၣ်ဂံၢ်ဒ့ဆူၣ်ထီၣ် ဝဲဟဲက့ၤဒ့ယံာ်မၤခီၣ်ဒ့ဖျဲးလီၤနၤ, အီၤတၢ်လွံၢ်ဂၤန့ၣ်လီၤကမၢကမၣ်က့ၤနၤဧၢ, နတၢ်မနုၤမ့ၢ်အိၣ်လဲၣ်န့ၣ်, မ့ၢ်လၢဖးဘုယွၤဒုးဟဲက့ၤဆဲးသးစမဲဒဲး, ဖးပျဲၢ်တၢ်မၤဒီး ဘီၣ်သိၣ်တၢ်ကဝဲၤတဝံဘၣ်, အသကိးလွံၢ်ဂၤန့ၣ်ဝံလီၤ. တဘျီန့ၣ် မ့ၢ်တဲလၢဖုၣ်န့ၣ် သုသ့ၣ်န့ၣ် ဟဲက့ၤတၢ်လၢမုၢ်ဂီၤန့ၣ်, တမီၤမီၤန့ၣ် တၢ်တဲဝဲမုၢ်ဘၣ်လီၤတုၤန့ၣ် ဟဲက့ၤတၢ်အုးလၢတဝီခိၣ်ဒူန့ၣ် ဝဲ လီၤကမၢလီၤကမၣ်ဖုသံပျီၢ်ဂီၤန့ၣ်, နဖးဘုယွၤတဲတကိးလွံၢ်ဂၤန့ၣ်, သုလွံၢ်ဂၤတကိးလွံၢ်ဂၤဧၢ မၤလၢကနၤအီၤ, သုတမ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်, ဟံၣ်ဖီခိၣ်ဖီလာ်န့ၣ် ကွၢ်မူကွၢ်နီၤ ပိာ်မုၣ်ပိာ်မၢၤသံးဖိမ့ၢ်ဖိန့ၣ်, ကနၣ်လၢတၢ်မညီဒုးအီၣ်လီၤပျံၤလီၤဖုးယဲ, အသုသ့ၣ်ဒီသကိးလွံၢ်ဂၤဒုး ပှၤသးခုခူသူၣ်ဝဲန့ၣ်, ထ့သးန့ၣ်တဘျီညါဒုး, ထ့န့ၣ် ထ့န့ၣ်, ဘၣ်မနုၤဃိလဲၣ်, ပလၢၢ်ဘၣ်တၢ်ဒူတၢ်ခိၣ် တၢ်ဂ့ၤတၢ်ဝါတၢ်ထီၣ်တၢ်ထီကၠိကမီၤန့ၣ်, အတဘျီန့ၣ် ဟဲက့ၤတၢ်အုးလၢတဝီပူၤန့ၣ် ဝ့ၢ်ပှၤထံၣ်လီၤ ကလၤကျီဘီဧၢ, ပှၤတဝီသးပှၢ်ဖိလံၤသၢကလဲၣ်, ဟဲက့ၤဝံဘီၣ်သိၣ်ဒီဒုး ပှၤလဲၤကွၢ်ထံန့ၣ် နဖးဘုယွၤဃီဒုးက့ၤဝဲလၢဟံၣ်ဃီန့ၣ်, အဘီၣ်သိၣ်တၢ်ကဝဲၤတရၢန့ၣ် ဝ့ၢ်ပှၤထံၣ်ဘၣ်နီတဘျီဘၣ်နၤ ပှၤဖိဒံဖိသၣ်သူၣ်က့သးပှၢ် မုၢ်လံမုၢ်ပှၢ် ပှၤလဲၤကွၢ်ဖှိၣ်န့ၣ် ဝဲတဘျီညါ ပှၤပာ်ဝဲသုသ့ၣ်လွံၢ်ဂၤယဲၢ်ဂၤဒီးဖးဘုယွၤန့ၣ် မိၤဆိ, မိၤဆိဖးဒိၣ်, ပှၤပာ်ကဲသုသ့ၣ်ယူးယီၣ်ပာ်ကဲသုသ့ၣ်န့ၣ်, အတဘျီန့ၣ် ဘီၣ်သိၣ်ဧါ မ့ၢ်မလဲၣ်မလီၤသ့ၣ်ညါဘၣ် ပှၤန့ၢ်ဝဲအဘ့ၣ်အဃံအကွဲအညၣ်တရၢ ပှၤအီၣ်ဘူးတနီၤ ပှၤကၠီၣ်ကျါတၢ်တဝီဖးဒိၣ်တဖျၢၣ်ဒီး အိၣ်ဒီးပှၤအီၣ်ဝဲဘူးတနီၤက့ၤန့ၣ် တဘျီန့ၣ် မ့ၢ်လၢတၢ်ဟိညၣ်ဒီးဟဲကၠီၣ်ဒီးဝဲဖးဘုယွၤတနီၤက့ၤ အသုသ့ၣ်ဒီသကိးလွံၢ်ဂၤန့ၣ်, တဘျီန့ၣ် အသုသ့ၣ်န့ၣ် ပာ်လီၤသးကအိၣ်ဘှံးအိၣ်သါနီၤတီၤဧၢ, ဖါဘုယီၢ်တကိးလွံၢ်ဂၤန့ၣ်, တဘျီန့ၣ် အသုသ့ၣ်န့ၣ် ဖံးအီၣ်မၤအီၣ်အိၣ်မူအိၣ်ဂဲၤဝဲဒီး လၢအဖုဃီဒီးသူၣ်ခုသးခု, မ့ၢ်နီၤ ဖုဖးဒိၣ်န့ၣ်, ဒီးအသုသ့ၣ်န့ၣ် ဖံးအီၣ်မၤအီၣ်ဒီးအိၣ်ကဒီးဝဲဒ်လၢညါပူၤကွံာ်အသိးဒီး ကတၢၢ်ဝဲဒၣ်ဖဲလီၤ. ဖါဘုယီၢ်ဒီးဖုဖးဒိၣ်အကူ 11 ကူန့ၣ် ကတၢၢ်ဝဲလံ. တၢ် 11 ကူန့ၣ် ဖိသ့ၣ်လံၤသ့ၣ် ယကဟ့ၣ်အမါနကယၤပှဲၤပှဲၤလီၤ ယကနၣ်မုာ်, ဒီးပှၤလၢကနၣ်မ့ၢ်မုာ် comment လီၤဖဲတၢ်ဖးလၢ်ဘၣ်သးဟ့ၣ် 90 ယၤ 100 ယၤ 80 ယၤ 70 ယၤ တမါအခံမးန့ၣ်, မ့ၢ်လၢယဲဒ်ယတဲတီတီလီၤ ယကဟ့ၣ်အမါနကယၤပှဲၤပှဲၤလီၤ. အဃိန့ၣ်ဒီး တၢ်တဲတဖျၢၣ်အဖီခိၣ်ဒီး လီၤတိၢ်လီၤတဲာ်လီၤဖျဲးလီၤဟိကအိၣ်, လီၤဖျဲးလီၤဟိမ့ၢ်ဒီး ဝံသးစူၤနီၢ်ဖိသ့ၣ်လံၤသ့ၣ်, ယပာ်လီၤန့ၢ်သုတၢ်တဲဖိဒီးလၢမုၢ်ဂီၤတကပၤအဃိ နီၢ်ကၠါက့ၤ, နကနၣ်က့ၤလၢခဲမဟါ, တနီၤနီၤမ့ၢ်နီၤ မ့ၢ်ဘၣ်လၢမံလၢဂဲၤ, ဒီးတကတီၢ်အံၤတၢ်ဆၢကတီၢ်မ့ၢ်ဒီးပှဲၤလီၤ ဖိသ့ၣ်လံၤသ့ၣ်, တၢ်ပိာ်တၢ်တဲဒ်လီၤတိၢ်လီၤဆီလၢအဂုၤအဂၤဒ်ကနၣ်ဒီးတအိၣ်က့ၤဘၣ် တမံၤဂ့ၤတမံၤဂ့ၤ, စံးဘျုးဘၣ်သုကိးဂၤဒဲး လၢကနၣ်တၢ်တဲဒီးဟ့ၣ်ဂံၢ်ဘါ, ဖိသ့ၣ်လံၤသ့ၣ် သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤဒိၣ်အဒိၣ် မၤထီၣ်အထီၣ် မၤလၢဂီၤလၢဟါ မၤလၢဟါအီၣ်လၢဂီၤ, မၤလၢဟါအီၣ်လၢဂီၤလဲၣ် မၤလၢဂီၤလၢဂီၤ မၤလၢဟါအီၣ်လၢဟါနီၤ, ဆၢဂ့ၤဆၢဝါဖိလံၤကဲဒီးလၢ မၤလၢဂီၤလၢဟါလီၤဒုး ဟဲပၢၢ်က့ၤဝဲယၤ, အဃိဒီး တကတီၢ်အံၤပတၢ်ဆၢကတီၢ်မ့ၢ်ဒီးပှဲၤအံၤလီၤနီၤ, တၢ်ဘျုးလီၤနီၤ.